ဂီၤနံၤဟါနၤလၢအဂ့ၤ တနံၤညါပတိၢ်နီၣ်သးဖုဖုထံ Microsoft လၢသီဘျီလံ ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤညါအံၤန့ၣ် ဖုဖုထံ Microsoft ကတဲလီၤန့ၢ်က့ၤသုဘၣ်ဃးလၢတၢ်အူတၢ်ပီသရၣ်ဖးဒိၣ် ဖုဖုထိၣ်လဲၤဝါ ဖုဖုထိၣ်လဲၤဝါ နီၣ်ဂံၢ်လွံၢ်ကိးတကိးမးနီၤ. အဃိန့ၣ် ဒ်သိးညီနုၢ်အသိးလီၤနီၤ ပှၤသီသီဖိမ့ၢ်နုာ်လီၤကနၣ်ဘၣ်ဝဲ ဖုဖုထံ Microsoft YouTube channel တဂၤလၢ်လၢ်န့ၣ်နီၤ ပှၤသီသီဖိလၢတဆီၣ်လီၤဘၣ် subscribe နီတဘျီန့ၣ်ဘၣ်နီၤ သးပ့ၤနီၣ်ဟ့ၣ်ဘၣ်လၢ subscribe တဂ့ၤနီၤ. စံးဘျုးစံးဖှိၣ်စ့ၢ်ကီးပှၤလီၢ်လံၤလၢဟ့ၣ်ဂံၢ်ဘါယၤနီၤ ဆီၣ်လီၤဘၣ် subscribe ကိးနံၤနီၢ်ဂၤဒဲးလီၤနီၤ. တဟါညါန့ၣ် သုမ့ၢ်ကနၣ်ဘၣ်ဖုဖုထံ Microsoft YouTube channel တဂၤလၢ်လၢ် တၢ်လၢပျၢၤသုကနၣ်မ့ၢ်မုာ်န့ၣ်မးနီၤ comment လီၤဟ့ၣ်ဂံၢ်ဘါတဂၤဖျၢၣ်ဖိနီၤ ကွၢ်လီၤဒီးဘၣ်သူၣ်ဘၣ်သးကမုာ်လီၤယံၤမးနီၤ. အဃိန့ၣ် တမံၤတမံၤဂ့ၤ ပတဲတဲကတဲထီလၢၤဘၣ်နီၤ ကလဲၤကနၣ်ဝဲလၢတၢ်တဲတဘျီဖိ ပှၢ်တဘျီန့ၣ်နီၤ တုၤလၢပကတဲမးနၤ တဝီသးပှၢ်အပှၤခံဂၤဟဲက့ၤကိးထီၣ်ဘျီန့ၣ် ပှၢ်ဘၣ်ဃးလၢဖုဖုထိၣ်လဲၤဝါဒီးတဝီသးပှၢ်တဖၣ်ပနၢ်န့ၣ် ဂဲၤထၢၣ်မၤရီဒီး အံၤဟံးမတၤဒုးကဲနီၢ်သးလဲၣ်နၤဧၢ, တဲတဘၣ်ဘၣ် တဝီသးပှၢ်ဧၢ ဖုဖးဒိၣ်လဲၤကွၢ်ကွၢ်တဘျီ ဖဲကွံကွံန့ၣ်နၤဧၢ တမ့ၢ်လၢယီၤဘၣ်နၤဧၢ, ထံၣ်ဝဲတၢ်တဒုန့ၣ်မတၤလဲၣ်ဒုး တဲလီၤတံၢ်တဘၣ်ဘၣ်နၤဧၢ လၢအိၣ်မးဝါပၢၢ်န့ၣ်နီၤ ခိၣ်ကၠူၣ်ဖးထီဒ်သိးပိာ်မုၣ်န့ၣ် ကၠူၣ်ဖးထီခီၣ်ဖးထီ, ဖံထုးဝဲဒိၣ်ဖုတဂၤလဲၤလိၤန့ၣ် နတွံၢ်ထီၣ်လဲၤလိၤတွံၢ်ထီၣ်တန့ၢ်ဘၣ်တဲဝဲ. ပှၢ်တဘျီန့ၣ်နီၤ တုၤလၢဖုဖုထိၣ်လဲၤဝါန့ၣ်နီၤ နၢ်ဟူဝဲဒၣ်န့ၣ်လီၤန့ၣ်နီၤ, အၢဟၢ မတၤလဲၣ်နၤ မၤတ့ၢ်တၢ်သးဖိသးလံၤတဘၢဘၢအံၤနၤ ဖုဖုထိၣ်လဲၤဝါန့ၣ်နီၤ ပှၤအဲၣ်ဖိအဲၣ်လံၤလီၤနီၤ လၢကၠူၣ်မးတီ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 နၤ, ကွၢ်လီၤန့ၣ် သ့ၣ်ညါဘျီဃီလီၤနီၤ ကဲဝဲမတၤလဲၣ်န့ၣ် ကဲဝဲဒၣ်နါထံတဲဝဲ နါထံလၢအၢတကလုာ်န့ၣ်မးနီၤ, တဘျီန့ၣ်နီၤ ဖုဖုထိၣ်လဲၤဝါန့ၣ်နၤ ထုးန့ၢ်အီၤလၢၢ်ဖိနွံဖျၢၣ်တဲဝဲ, တဘျီန့ၣ်ရိထီၣ်ဝဲတၢ်သ့တၢ်ဘၣ်ဒီးဖၠါဖိနၤ, ကွံာ်လီၤဝဲလၢၢ်ဖိနွံဖျၢၣ်နီၤ ဖဲထံကျိပူၤနီၤ, ဖဲအိၣ်ဒီးနိၣ်လဲၣ်နီၤ ကွံကွံန့ၣ်ဘျီန့ၣ်တဲဝဲ ပှၢ်တဘျီန့ၣ်နီၤ လီၤဂာ်ထံကလၤထီၣ်ဒ်သိးပကတဲမးနၤ ပှၤဒူထီၣ်ထံချီန့ၣ်တဲဝဲ, ကလၤထီၣ်မးကျိကျါ ကျိကျါကျိကျါနၤဧၢ ပှၤဒူထီၣ်မးယံာ်လီၤတဲဝဲ, တဘျီန့ၣ်နီၤ ပှၤတဂၤန့ၣ် ထီၣ်ဖီပူလိၤလိၤနီၤ တနီၣ်သူၣ်နီၣ်သးလီၤဘၣ်နၤဧၢ, ခဲန့ၣ်နၤ ဖုဖုထိၣ်လဲၤဝါ တဲဝဲတဝီသးပှၢ်န့ၣ် ကဲတဝီသးပှၢ်ဧၢ လဲၤတွံၢ်န့ၢ်အစုန့ၣ် ဟဲက့ၤတွံၢ်ထီၣ်လၢခိသူခိၣ်အံၤ တဘျီန့ၣ်နီၤ ကွၢ်ဃီၤဝဲဖုဖုထိၣ်လဲၤဝါမဲာ်န့ၣ်, အ့ဟ့ၣ်ဖုလဲၤတွံၢ်ဘှါဒီး, လဲၤတွံၢ်ဟီလဲၤတွံၢ်ဟီတဘၣ်နီတမံၤအီၤနၤ, တဘျီန့ၣ်နီၤ ဖုဖုထိၣ်လဲၤဝါန့ၣ်နၤ မၢထီၣ်တဝီသးပှၢ်ဒီးဃါပၠးလီၤန့ၣ် တဝီသးပှၢ်လဲၤထီၣ်ယံာ်လီၤ ကိးထီၣ်လီၤသးဒီးပှၤဒူဖိတဝီဖိဖဲန့ၣ်ဝဲ, လဲၤတွံၢ်န့ၢ်ဝဲဒိၣ်ဖုတဂၤန့ၣ်တဲဝဲ, ဟုဖၢပူၤန့ၣ်နၤ ပှၢ်ထံလဲၤလဲၤနၤဧၢ, ပှၢ်ထံထီၣ်မးလၢကိာ်ပူၤန့ၣ်နၤ ဖုဖုထိၣ်လဲၤဝါန့ၣ်တဲဝဲဒ်လဲၣ် ဘီလၢခိၣ်လီၤလါန့ၣ် ဘီလၢခိၣ်လီၤလါန့ၣ်နၤ, ပှၢ်တဘျီန့ၣ်ဒီး ပှၤကၠီၤထီၣ်ဝဲဒၣ် ခီၣ်တပၤတဂၤပၤတဂၤနီၤ မိၢ်ပှၢ်န့ၣ် ဃိၣ်သၣ်ဃံန့ၣ် ပှၤကၠီၤခိၣ်လီၤလါတဲဝဲ, ဆဲးထူလီၤတကဲးဖိ ဆဲးဆူလီၤတကဲးဖိနၤ ပှၤဆဲးဆူလီၤလီၤန့ၣ်ဒီး, ပှၤထံအိၣ်လၢဟၢဖၢအိၣ်သ့ၣ်တဖၣ်နီၤ လီၤလါမးဖဲကိာ်ပူၤန့ၣ်အီၤနီၤ, တဘျီန့ၣ်နီၤ ဖုဖုထိၣ်လဲၤဝါန့ၣ်နၤ လဲၤဆ့ၣ်နီၤဝဲကွံကွံနီၤ ဖဲပှၤလုၢ်ထံန့ၣ်တဲဝဲ, ပှၤကံၣ်လီၤဝဲဃဲဃဲဃဲတဲဝဲ ထံဒုးမၤသးကလၤထီၣ်က့ၤကယီကယီလီၤမးနီၤ, တဘျီန့ၣ်နီၤ ရိထီၣ်ဝဲတၢ်သ့တၢ်ဘၣ်တဖၠါဖိနၤ အိၣ်ပှၢ်ကလၤနၤ, ပှၢ်တဘျီန့ၣ်နီၤ ထီၣ်ဖီဝဲဒ်သိးပကတဲမးနီၤ တၢ်ခိၣ်သူခိၣ်လၢ်သ့ၣ်တဖၣ်န့ၣ်ဝဲ, ထီၣ်ဖီ ထီၣ်ဖီ ထီၣ်ဖီ, ဖုဧၢ, တၢ်တခါန့ၣ်လီၤန့ၣ် ဃိသ့ၣ်ဆူၣ်ဖးထီဖုဧၢ တၢ်တဒုန့ၣ်လီၤတဲဝဲ, ဖုဖုထိၣ်လဲၤဝါန့ၣ်နီၤ တကၠီၣ်လီၤမဲာ်ဘၣ် ဘံၣ်လီၤမဲာ်ရိးလီၤတဲဝဲ, တဘျီန့ၣ်နီၤ ရိး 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 ပှၢ်လဲၤတၢ်တစ့ၢ်ဘျီန့ၣ် ထီၣ်ဖီဒီးတၢ်ကံးညာ်လီၢ်လံၤတက့ၢ်တဲဝဲ, ထီၣ်ဖီဒ်သိးတၢ်ကံးညာ်လီၢ်လံၤတက့ၢ်ဘျီန့ၣ်နီၤ, တၢ်ခိၣ်သူခိၣ်လၢ်တခါန့ၣ် ဖုဖုထိၣ်လဲၤဝါန့ၣ် ဂဲၤထၢၣ်ဝဲကယီကယီတဲဝဲ, ထုးထီၣ်ဒီးနီၣ်က့တက့ၢ်ဖးထီဖိညါနၤဧၢ, ခွဲးဃီၤဝဲယၢ်ခီယၢ်ခီလီၤန့ၣ်နီၤ, ကွၢ်လီၤဝဲကယီကယီ ပူၤကွံာ်လၢညါကဒုးဘၣ်ဒီးကဖးအံၤလံနီၤ ဘၣ်ဒီးဝၤလီၤအုးသံဝဲတဂၤဂၤဒီးတဲတဘၣ်ဒီးယ့ၢ်ဘၣ်, အဝဲတကဲဒၣ်ပိာ်မုၣ်ဖိနီၤ ကဲဒၣ်နါထံမးနီၤ, အဝဲဒုးသုးတလၢက့ၤသးလၢတၢ်လီၢ်အဂၤလံ, အဝဲအံၤဟ့ၣ်က့ၤဝဲလၢအခိၣ်ဆူၣ်အဆ့ကၤလီၤမးနီၤ, တဘျီန့ၣ်နီၤ ဖုဖုထိၣ်လဲၤဝါန့ၣ်နၤ ဘံၣ်လီၤမဲာ်လီၤန့ၣ် ဆၢဂ့ၤဆၢဝါဒ်လဲၣ်န့ၣ်နီၤ, အဝဲမၤတဘၣ်ဘၣ် ဖုလံၤမုၣ်ဧၢ, နသံလံမးနီၤ နကဲဝဲဒၣ်နါထံဒ်သိးထံကစၢ်ကီၢ်ကစၢ်လံမးနီၤ, ကွၢ်လၢနကလဲၤကွၢ်နက့ၤန့ၣ်, မၤတံာ်တာ်သးဖိသးလံၤတဂ့ၤ သးအဲၣ်ဒိးမၤဆူးမၤဆါနီၤဝဲမးနီၤ, တဘျီန့ၣ် ဖုဖုထိၣ်လဲၤဝါတဲထီၣ်ကဲဝဲမၤတဘၣ်ဘၣ်နီၤ, ဘၣ်ဃးလၢတၢ်ကံးညာ်ဒီးခိၣ်သူခါအံၤ ခူၣ်လီၤက့ၤဖဲတဘျီဃီ တဘျီန့ၣ်နီၤ ကွၢ်ထံသိးယၢ်ခီယၢ်ခီနၤဧၢ မၤသးဒ်သိးလဲၤဝဲတဘူၣ်ဘူၣ်တဘူၣ်ဘူၣ်နၤ, ဖုဖုထိၣ်လဲၤဝါန့ၣ် ကွၢ်ဃီၤဝဲပှၤဒူဖိတဝီသ့ၣ်တဖၣ်န့ၣ်တဲဝဲ, ဒီးဖျဲၣ် သုဒီးမၢသုဒီးယလီၤကလီ ကွၢ်ယီၤကွၢ်အီပီတၢ်မၤတဂၤတဂၤနၤ, ခိၣ်လီၤမ့ၢ်ချ့ လီၤဘဲမ့ၤလီၤဘဲထံလံ, ကဘၣ်စဲးလဲၤတၢ်အိၣ်ဒီးက့ၤ, အပှၤမ့ၢ်ဖုဖးဒိၣ်တဝဲ တဘျီန့ၣ်နီၤ ဟံးန့ၢ်ဝဲခိၣ်သူခိၣ်သၣ်နၤ ခိၣ်လီၤမတၤဝံၤလီၤ တၢ်တမံၤဘၣ်တအိၣ်လီၤနၤ. ပှၤတဘျီန့ၣ်နီၤ သံကွၢ်သံဒိးထီၣ်ဝဲဖုဖုထိၣ်လဲၤဝါန့ၣ်, ပှၤဖုဧၢ တၢ်မ့ၢ်အကစၢ်မိၢ်ပှၢ်သံညါဒီး, တသံဝဲန့ၣ်ကသ့ၣ်န့ၣ် မၤပံာ်ပိာ်ဝဲပှၤကူပှၤကညီတသ့လၢၤဘၣ်မးနီၤ. အဝဲအံၤ တၢ်ဒဲးဘးမဲာ်တပူၤဘၣ်န့ၣ်, အဝဲကဘၣ်အိၣ်ဒီးထံကျါနီၤ ကဘၣ်အီၣ်ဝဲလၢဃံၣ်, ဒ်သိးထံဃံၣ်ထံဃိးသ့ၣ်တဖၣ်လီၤ ဖုလံၤ. ကဲကဲကဲ အဝဲသ့ၣ်တၢ်ဖံးတၢ်မၤဒီးကစၢ်လီၤ ကဲပှၤကဖျီလီၤတဝဲ. တဘျီန့ၣ်ဒီးပှၤတဂၤန့ၣ်နၤ တဖံးအဝဲနီၣ်သးယလီၤနီၤ. ပှၤနီၣ်သးလီၤဘှံးလီၤတီၤလီၤ ဂ့ၢ်တဘါတအိၣ်ဘၣ်နၤဧၢ. တၢ်ကဲထီၣ်သးဒီးယၤဒ်လဲၣ်. ယထံၣ်ဘၣ်ယၤဖဲတၢ်ဖ့ၣ်ထုးလီၤယခီၣ်တခါန့ၣ် ဖုတဝဲ. လီၤမၢ်လၢာ်လံဘၣ်ကိၢ်ဘၣ်ဂီၤတဂ့ၤ. ကဲအဝဲအံၤနီၤ သုဘၣ်တဲပျးဘၣ်ပှၤကညီနီတဂၤတဂ့ၤအီၤ တၢ်သ့ၣ်တဖၣ်အံၤ, တၢ်မၤအသးသ့ၣ်တဖၣ်အံၤ, ခဲကိးဒီးပှၤလ့ၣ်လိၤလ့ၣ်ထီၣ်နီၤ ဘၣ်ယိၣ်လၢတၢ်လီၢ်တီၤပှၤကပျံၤပှၤကဖုးတၢ်ဒီး, ကဲကဲကဲ လီၤဘဲမ့ၤလီၤဘဲထံဒိၣ်မးတဝဲ. တဘျီန့ၣ်ဒီး တဝီသူၣ်ကံၢ်သးပှၢ်ဒီးပှၤဒူသဝီဒီး ဖုဖုထိၣ်လဲၤဝါတဖၣ်ပနၢ်န့ၣ်နီၤ, က့ၤဃီၤဝဲလၢမ့ၤတပၢၤခီၣ်ထံးန့ၣ်ဒီး တဘျီန့ၣ်အီၣ်တကိးအီတကိးဝဲတဖျါဖိနၤ. ပှၤပကတဲမးနီၤ ဖဲလီၤအုးတၢ်ဖ့ၣ်ထုးခီၣ်ဂၤနၤဧၢ, ဟဲဆ့ၣ်နီၤဝဲဖဲဖုဖုပကတဲမးနီၤ, ထိၣ်လဲၤဝါဃၢၤန့ၣ်ဃဲဃဲနၤ. ပှၤဖု တၢ်ဘျုးတၢ်ဖှိၣ်လီၤ လီၤပျံၤလီၤဖုးတပှၢ်န့ၣ်ဖုတဝဲ. ကဲဒၣ်နၤထံမုၣ်မးနီၤ, အဝဲဘၣ်သ့ၣ်ပှၤကညီလၢညါနီၤ သံတ့ၢ်လဲၤတဘၣ်က့ၤတဘၣ်ဘၣ်ဒီး, အဝဲသ့ၣ်နီၤ ဒ်သိးကဘၣ်ကဲထီၣ်ဝဲနၤထံအိၣ်ဒီးယ့ၤ သံလၢထံမးနီၤ. အဝဲဒ်န့ၣ်လီၤ မ့ၢ်သံလၢခိဒ်သိးကဲထီၣ်ဝဲဒ်သိးတၢ်ဝံတၢ်ကလါလဲၤတဘၣ်က့ၤတဘၣ်ဘၣ်နီၤ. ဒ်သိးပကတဲမးနီၤ အဝဲသ့ၣ်အိၣ်ဝဲအနံၣ်အလါယံၤ, အိၣ်ခိးဝဲတၢ်လီၢ်တတီၤန့ၣ်တကဲလၢၤဘၣ်ဘျီန့ၣ် အဲၣ်ဒိးမၤသံပှၤသးသမူတကးဒံးဘၣ်, အဲၣ်ဒိးဟးထီၣ်ဝဲတၢ်လီၢ်တက့ၢ်လီၤန့ၣ်, အဲၣ်ဒိးပာ်တ့ၢ်က့ၤဖဲန့ၣ်, အဝဲန့ၣ် အဝဲသ့ၣ်နီၤ ဒ်သိးအလုၢ်အလၢ်အိၣ်တမံၤဒီးယ့ၤ, ဘၣ်ဃးလၢတၢ်ဝံတၢ်ကလါလၢတၢ်ဒဲးဘးဒိၣ်သ့ၣ်တဖၣ်န့ၣ်မးနီၤ. တဲလိာ်သးဘၣ်နၢ်ဘၣ်နၢ်နီၤ တဘျီန့ၣ်နီၤ အီၣ်မ့ၤအီထံမတၤဝံၤနီၤ, ဖုဖုဖုနီၤ ထိၣ်လဲၤဝါန့ၣ်ဂဲၤထီၣ်ဝဲကယီကယီနၤ. ကဲကဲကဲ အဝဲလၢလီၢ်ခံတသိးဒီးအီၣ်ဒီးဝံၤဒီးယ့ၢ်လံ. ကဲတဝီသးပှၢ် အဝဲမ့ၢ်ကဘၣ်လဲၤဒံးဖးယံၤတၢ်ဒီး ကဘၣ်ထီၣ်ဝဲတၢ်လူၢ်တလူၢ်ဒ်တမံၤလၢဒိၣ်ဒီးယ့ၢ်ဘၣ်ဖု, နာ်က့န့ၣ် ပကဆီၣ်ထီၣ်လ့ၣ်, ပှၤကဘၣ်နီၣ်လ့ၣ်ခံခိၣ်န့ၣ် ပှၤကညီကဘၣ်မ့ၢ်ခံဂၤလီၤ. အဝဲတၢ်ဘိၣ်တၢ်စၢၤဒီးလ့ၣ်ဒုး ဘၣ်သ့ၣ်သ့ၣ်နီၤကျီၢ်ဒုး တွံၢ်ထီၣ်ဝဲတန့ၢ်ဘၣ်. အဝဲပကဘၣ်ဆီၣ်လီၤမးနီၤ, ပကဆီၣ်ဘျီန့ၣ် သနာ်က့န့ၣ် အမ့ၢ်လီၤဝဲတၢ်လူၢ်လူၢ်ဝၣ်ခီလီၤန့ၣ်, လီၤကဒါ တုၤလၢအခီၣ်ထံးလီၤန့ၣ် လဲၤဒၣ်လိၤလိၤ တဘိတယံၤနကွၢ်ကၠိတဝီဖျါလီၤဖုတဝဲ. မ့မ့ၢ်ဒ်န့ၣ်တၢ်ဒုး အိၣ်တ့ၢ်က့ၤလၢဘိးဒီးယ့ၢ်လီၤ. ကဲကဲကဲ မ့မ့ၢ်ဒ်န့ၣ် တဝီသးပှၢ် ပကတဲာ်ကတီၤသးဒီး ပကလဲၤပတၢ်လဲၤလီၤတဝဲ. တဘျီန့ၣ်ဒီး ကတဲာ်ကတီၤထီၣ်သးမိၢ်မိၢ်နီၢ်နီၢ်ဒီး တဘျီန့ၣ်နၤ ဒၢးထီၣ်လ့ၣ်နၤဧၢ, တဘျီန့ၣ်စဲးလဲၤဝဲလီၤ. တဘျီန့ၣ်ဖျီ ဖျီ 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 ဖျီလီၤ. ပှၤဒ်သိးတဝီသးပှၢ်တဲန့ၣ်ဒီး ကွၢ်ကၠိဝဲတၢ်လူၢ်လူၢ်ဖျါလံဒီး ကွၢ်ကၠိဝဲတၢ်လူၢ်တလူၢ်ဖျါလီၤနၤဧၢ, လၢကထီၣ်တၢ်လူၢ်လီၤန့ၣ်ဒီး ပှၤအိၣ်ခိးတၢ်လၢကျဲန့ၣ်သၢဂၤတဝဲ, ဘိၣ်ဘၢမဲာ်ဘိၣ်ဘၢနါနီၤ မၤသးဒ်သိးတမျးအိၣ်ခိးတၢ်တကျဲတဝဲ. ပှၤတဘျီန့ၣ်နီၤ မဲာ်သၣ်မၤယုၢ်နီၤ, ခိၣ်ဆူၣ်ဖးထီနၤဧၢ, မဲာ်နါဖျါဘၣ်တဝဲ. သနာ်က့နၤ ပှၤနီၢ်တဂၤဂၤဒိၣ်ဒီးယ့ၢ်ဧၢ တၢ်တဲဝဲ. ပှၤတဘျီန့ၣ်နီၤ တဝီသးပှၢ်န့ၣ်နၤ ဒီးထီၣ်ပၠးတၢ်လူၢ်တလူၢ်န့ၣ်နၤဧၢ, ဖုဧၢ, ပှၤအၢပှၤသီတမျးအိၣ်ခိးတၢ်ကျဲဧါဒီး ပှၤမၤသးတဲဒၣ်ဒ်န့ၣ်နီၤ သီၣ်ကဒၢကဒၢဒီးယ့ၢ်တဝဲ, မၤသးလၢအကျါတဂၤနၤဧၢ, ခိၣ်ဧါဒီးတဲတဘၣ်လီၤယ့ၢ်ဘၣ်တဝဲ. ပာ်တ့ၢ်ဃာ်သုလ့ၣ်ဖဲနီၤ တဘၣ်စံၣ်နီတဂၤတဂ့ၤ. ပဝဲသ့ၣ်တဖၣ်အံၤ ပအိၣ်ဒီးပတၢ်ပံတၢ်ကျၢၤနီၤ, ပှၤကျီပှၤတနုာ်ခးဘၣ်တထီၣ်ဘၣ်. ကွၢ်ဖဲပှၤကတီၢ်သံဝဲ ပှၤကဆဲးဝဲန့ၣ်နီၤ တဘၣ်နီတမံၤဘၣ်. အဝဲအံၤဘၣ်ဃးလၢသုလ့ၣ်တၢ်ဖိတၢ်လံၤန့ၣ် ပာ်တ့ၢ်ဖဲန့ၣ်ခဲလၢာ် က့ၤကဒါလၢလီၢ်ခံနီၤမ့ၢ်နီၤ တဘၣ်လဲၤစဲးဆူညါတဂ့ၤ. ဘၣ်ဃးလၢကျီၢ်ဒီးလ့ၣ်န့ၣ် ပဟံးသုတၢ်လီၤ. အဝဲအံၤ သုမ့ၢ်လီၢ်ကီၢ်ဒီးသုသးသမူန့ၣ် က့ၤကဒါလီၢ်ခံန့ၣ်နၤ. ပှၤတဝီသးပှၢ်နီၤ သ့ၣ်ညါလၢပှၤအၢပှၤသီန့ၣ်လီၤန့ၣ်နီၤ, ပှၤဖုအဝဲအိၣ်သၢဂၤလီၤဒုး, အိၣ်ဒီးတၢ်ပံတၢ်ကျၢၤနာ်က့ဒုးဖုဧၢ အဝဲပကဘၣ်မၤလီၤသု, အိၣ်ကီးအိၣ်ကီးနီၤ သးကွၢ်ဒီးမၤသးခိၣ်ဒုးလီၤဆီကိးတဂၤဒီးက့ၤ. တဘျီန့ၣ်နီၤ ဖုဖုထိၣ်လဲၤဝါန့ၣ် စံၣ်လီၤဝဲကယီကယီနီၤ မၤသးကွၢ်ကၠိဃီအဝဲသ့ၣ်န့ၣ် မၤသးဖုဖုထိၣ်လဲၤဝါန့ၣ် ပိာ်ပာ်မၤသးကလဲၤလၢအဝဲသ့ၣ်အိၣ်တဝဲ. နသးပှၢ်သံလံ တခိၣ်ဆူၣ်ဝါလၢာ်လံ နဟးပျိၣ်တကိးလံဒီး, ဟဲမၤပံာ်ပိာ်သးတဂ့ၤနီၤ ဟဲဃ့ကညးယၤတဂ့ၤ. တၢ်လၢပှၤအၢပှၤသီခိးတၢ်လၢကျဲဒ်အံၤ နဃ့ကညးဒုးတညီဘၣ် ကျီသံနၤဖုဧၢတဝဲ. ပှၤဖုထီၣ်လၢဝါန့ၣ် ကွၢ်ဃဲဃဲဃဲနီၤ, နံၤထီၣ်ဝဲကမိၣ်ကမိၣ်နီၤ. ဖုလံၤဧၢ, တၢ်လၢပကဲထီၣ်နီၢ်ဝါဟီၣ်ခိၣ်ဖိအံၤ မၤအီၣ်ဆိမၤအီၣ်ဆၣ် မၤကြီထီၣ်အီကြီဒံးတဂ့ၤတဂ့ၤဘၣ်မ့ၢ်နီၤ. တၢ်သ့ၣ်တဖၣ်ကဲထီၣ်န့ၢ်နၤတၢ်ဒဲးဘးလၢနမ့ၢ်သံဒ်လဲၣ် က့ၤကျဲ လဲၤကျဲတဘၣ်ဘၣ်သ့ဒီးယ့ၣ်, ခံမံၤတမံၤန့ၣ် တၢ်ဒဲးဘးနီၢ်ခိလူၤပိာ်နခံသ့ဒီးယ့ၣ်လီၤ ဖုလံၤ. အဝဲဒီးကၠီထီၣ်က့ၤနီၤ နသုတၢ်ဖိတၢ်လံၤနၤဧၢ, ပာ်ဖျါထီၣ်က့ၤသုမဲာ်သုသၣ်န့ၣ်, အဝဲဒီးမၤတဘၣ်ဘၣ်နီၤ ကွၢ်လၢသုတၢ်လဲၤအိၣ်လဲၤကွၢ်လၢသုတၢ်က့ၤအိၣ်န့ၣ်က့ၤ, အဝဲဒီးမၤသးနီၤ လီၤဘှံးလီၤတီၤဒီးက့ၤ ပဘၣ်လဲၤတၢ်ဘၢၣ်စၢၤယံၤမး အပှၤဖုနဲၣ်တဂၤမ့ၢ်တဲအါတဲပိၢ်တၢ်ရၤလဲၣ်နၤ, ပှၤတဘျီန့ၣ်နီၤ မၤလၢကျါတဂၤဒီး ခွဲးတံၢ်အီၤနၤ, ဖုသးပှၢ်တၢ်တဲအါနၤဧၢ, ပှၤတဘျီန့ၣ်နီၤ မၤသးဒ်သိးပကတဲမးနၤ ထုးထီၣ်ဒီးဃဲၤလီၤန့ၣ် ဟဲလီၤဝဲဘူးထီၣ်ဘူးထီၣ်နီၤ, တဝီသးပှၢ်ဒီးပှၤဒူသဝီသ့ၣ်တဖၣ်မၤ မၤသးဒ်သိးလ့ၣ်ပူၤဒုး, တၢ်စုကဝဲၤဘၣ်ဃးလၢဃဲၤဖိကွၢ်အိၣ်ဒီးယ့ၣ်လီၤနီၤ, တဝီသးပှၢ်ဒီးဖးပနၢ်န့ၣ်နၤဧၢ, ဒီးပှၤဒူသဝီန့ၣ် ပှၤမၤသးဂၤအါယၤသးဆိၣ်ဒီးယ့ၣ်တဝဲ ထုးထီၣ်ဝဲဒီးဃဲၤဒီးကွၢ်နၤဧၢ ဖုဧၢ မၤတဘၣ်ဘၣ်ဝဲအံၤ, တိၢ်နီၣ်ဒံးဒုးကဘၣ်ကျီလီၤ အဝဲအံၤသၢဂၤဒီးဒီဒူၣ်ဒီထၢဒုးပျံၤမးဖုတဝဲ, ဖုဖုထီၣ်လဲၤဝဲန့ၣ်နီၤ ပဒီဝဲဒၣ်တဝီသးပှၢ်ဃဲဃဲနီၤ, ဘၣ်ကိၢ်ဘၣ်ဂီၤတဂ့ၤ ဟဲဒၣ်ဝဲ, တဘျီန့ၣ်ဒီးပှၤမၤသးဒ်သိးဖုဖုထီၣ်လဲၤဝဲန့ၣ် တၢ်လီၤသးန့ၣ်လီၤန့ၣ်တဝဲ, နသးပှၢ်လံနၤဧၢ, နတၢ်လီၤသးဒုးဘၣ်နီၢ်နၤ နဆၢမုၢ်လၢ်လၢနသံနမုၢ်နံၤမုၢ်သီကတၢၢ်လံမုၢ်နီၤ, လၢလီၢ်ခံန့ၣ်ပှၤခိးဃါပၠးနၤဧၢ, ဟ့ၣ် ဖုဒ့ ကျီကၠီဒဲးတဘၣ်နီတမံၤဘၣ်နၤ, လဲၤဃီၤဝဲဘူးထီၣ်ဘူးထီၣ်နီၤ လၢကတယၢ်ထီၣ်ဃဲၤလီၤန့ၣ် ဟိးဂဲၤတန့ၢ်လၢၤဘၣ်တဝဲ, ထုးထီၣ်စုဒီးတန့ၢ်လၢၤ ပာ်လီၤစုဒီးတန့ၢ်လၢၤတဝဲ, ဆၢထၢၣ်မၤဘျၢတ့ၢ်နီၤ တဲဒၣ်ကလုၢ်တသီၣ်လၢၤဘၣ်တဝဲ ပှၤတဘျီန့ၣ်နၤဧၢနီၤ သကိးခံဂၤန့ၣ် တဲထီၣ်ဝဲဒီးက့ၤဒီးဖျီဖုဒ့နၤန့ၣ်, သီၣ်မး အအံၤနီၤ, ဖုဖုထီၣ်လဲၤဝဲန့ၣ်နီၤ နံၤဒီးဘၣ်ကမူၣ်ကမူၣ်ဒီး, ပှၤလီၤဝဲခံဂၤန့ၣ်နီၤ ဟဲကံၣ်မးတီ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 နီၤန့ၣ်တဝဲ, လၢကတယၢ်ထီၣ်ဃဲၤလီၤန့ၣ်နီၤ ပှၤဒ်သိးတၢတၢတဂၤန့ၣ်တဝဲ, ဘုတၢ်နၤဧၢ တဝဲဒၣ်လဲၤတဘၣ်က့ၤတဘၣ်လီၤဘၣ်တဝဲ ပှၤတုၤလၢပကတဲမးနီၤ ပှၤသၢဂၤသီၣ်သဲဒီးဟိးတဂဲၤလီၤလီၤန့ၣ်တဝဲ, လၢလီၢ်ခံန့ၣ်နၤ ဖုသးပှၢ်တဂၤဒီးက့ၤတဝဲ, ပှၤစုမၤသးဒ်သိးပကတဲမးနီၤ တၢ်ဝံတၢ်နါန့ၣ်တဝဲ, ဒိၣ်ဖု နဆိကမိၣ်သးတၢ်သ့တၢ်ဘၣ်တအိၣ်မုၢ်, နသုအကျါတဂၤဂၤအံၤ တၢ်သ့တၢ်ဘၣ်အိၣ်ယမုၢ်နီၤ, ကဲကဲကဲ မ့မ့ၢ်ဒ်န့ၣ် နီၢ်မၤပျဲက့ၤဝဲသးဖိသးလံၤသၢဂၤန့ၣ်, နအဲၣ်ဒိးစါပၠးတၢ်သ့တၢ်ဘၣ်လၢသးအံၤစါပၠးန့ၣ်လီၤမးနီၤ မၤဆူးမၤဆါသးဖိသးလံၤသၢဂၤတဂ့ၤ တမ့ၢ်ယမၤဆူးမၤဆါနဖိနလံၤသၢဂၤတမ့ၢ်ဘၣ်ဒိၣ်ဖုဧၢ, တၢ်ဝဲတမ့ၢ်ကျဲဂ့ၤကျဲဝါဘၣ်နီၤ, မၤအီၣ်ဆၣ်ဒ်အံၤ, မ့ၢ်ဝဲကျဲလၢကဲထီၣ်တၢ်ဒဲးဒိးတၢ်ဒဲးဘးလီၤနီၤ, နတၢ်သ့တၢ်ဘၣ်မ့ၢ်အိၣ်န့ၣ် မၤဖျါထီၣ်က့ၤ မၤဘျါက့ၤဝဲနပှၤသၢဂၤအံၤမးနီၤ ပှၤတဘျီန့ၣ်ဝဲနံၤမးကၤ ကၤကၤနီၤ လီၤဂာ်ဒ်သိးဖုဖုထီၣ်လဲၤဝဲတဲနံၤအီၤန့ၣ်တဝဲ, ပှၤတဘျီန့ၣ်နီၤ ထုးထီၣ်ဝဲလၢထီၣ်မတၤလဲၣ်တဘၣ်ဝဲနၤဧၢ, ရိထီၣ်ဝဲတၢ်သ့တၢ်ဘၣ်လီၤန့ၣ်နီၤ, ဖှံကၠိဝဲဒ်န့ၣ်လီၤန့ၣ်နီၤ ပှၤသၢဂၤန့ၣ်နၤ ပှၤလီၤဃံၤက့ၤနီၣ်ထီၣ်က့ၤသးဖဲန့ၣ်တဝဲ ပှၤသၢဂၤတုၤလၢလီၤဃံၤက့ၤနီၣ်သးလီၤန့ၣ်တဝဲ, က့ၤကၠံမးလၢအဖုဖးဒိၣ်န့ၣ် တီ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 နၤဧၢ, က့ၤအိၣ်လၢအဖုဖးဒိၣ်လီၢ်ခံတဝဲ, အၢ ဖုဧၢ ပှၤတဂၤဒုး တၢ်သ့တၢ်ဘၣ်မူနီၣ်လီၤဖုဧၢ, မၤဘူးတဘူၣ်ဘၣ်, နဲနဆဲးန့ၢ်ပှၤတၢ်သ့တၢ်ဘၣ်ဃးယလီၤဖု, လဲၤတတုၤဒီးဘုတၢ်ဒ်ဟိးတန့ၢ်ဂဲၤန့ၢ်လၢ ကိးတဂ့ၤ ကိးတဂ့ၤ ဘၣ်ကိၢ်ဘၣ်ဂီၤတဂ့ၤ, ကဲကဲကဲ အဝဲအံၤ ဖုကစးထီၣ်တၢ်သ့တၢ်ဘၣ်လီၤနၤဝဲ ဒါလီၤန့ၢ်ဖုတၢ်ကံးညာ်တက့ၢ်ဒ်တဝဲ ပှၤဖုတဂၤနီၤ ဒါလီၤဝဲတၢ်ကံးညာ်တက့ၢ် မၤသးမုာ်ယုၢ်နီၤ စုဖးထီနၤဧၢ စုမ့ၢ်ကၠိဖရ့တဝဲ, ဆ့ၣ်နီၤလီၤဝဲဃဲ ဃဲဃဲနီၤ တဘျီန့ၣ်ဘုးလီၤထၢၣ်မူနၤလဲၣ်တဘၣ်အီၤတဝဲ တဘျီန့ၣ် စးထီၣ်ရိးဝဲတၢ်သ့တၢ်ဘၣ်လီၤ. ပှၤလၢစးထီၣ်ရိးဝဲတၢ်သ့တၢ်ဘၣ်လီၤန့ၣ်နီၤ ပှၤဆူၣ်ဒီးက့ၤတဝဲ, ပှၤကလံၤဟဲမး ဝီ နၤဧၢနီၤ တၢ်စူၤတၢ်စူၤဝဲတဝဲ, ပှၤနကွၢ်ဒုး လီၤဝဲဒ်လၢမူခိၣ်န့ၣ်နၤ ကပီၤမးမျးမျး မျးမျးထးကြၢး ပှၤကပီၤမးမျးမျး မျးထးကြၢး ပှၤတဝီသးပှၢ်တဖးဖနၢ်န့ၣ်နီၤ ဖုဧၢ မၤက့ၤယလဲၣ်ဖုဧၢ, ဖုဧၢ လီၤဝဲဒ်ကဖျးဘၣ်ပှၤဖုဧၢနၤ, ဘၣ်ကိၢ်ဘၣ်ဂီၤတဂ့ၤ ပျံၤတၢ်ဖုနၢ်နီတဂၤတဂ့ၤနီၤ, တဘၣ်လိၣ်စံၣ်ပြံပြါပျံၤတၢ်ဘၣ်ယိၣ်ဘၣ်ဘီတၢ်တဂ့ၤ, ဖုဘူၣ်ထီၣ်လဲၤဝဲနီၤ ဆၢထၢၣ်ဘျၢတ့ၢ်နီၤ ပှၤမၤထီၣ်ယံၤသးဝဲအါထိးန့ၣ်ဝဲ, ရိးလီၤယံၤလီၤနီၤ ရိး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 နီၤ, ပှၤတဖျါဝဲနၤ ကလံၤဟဲမ့ၢ်ဂ့ၤနီၤ, ဒ်သိးလီၤဝဲဒ်တၢ်အၢထီၣ်သ့ၣ်တဖၣ်န့ၣ် လီၤမၢ်လၢပျီၢ်လီၤဝဲ ပှၤတဘျီန့ၣ်ဒီး ဖုဝဲကံဝၤကံၣ်လီၤတဂၤန့ၣ် နမဲာ်ကျိထီၣ်ဘၣ်ယံၤလီၤနၤ, ပှၤဆိကမိၣ်ဝဲဖုပှၢ်တဂၤဒုးတကဘၢမုာ်နၤ, ဖုပှၢ်ဂၤတကဘၢဘၣ်နီၤ, ကဲ အဝဲကဘၣ်စးပယၤတၢ်သ့တၢ်ဘၣ်တထံၣ်နီၤနၤ. ပှၤဝဲရိရိရိနီၤ ပှၤအူသူၣ်ဝဲဒၣ်ဖုဖုထိၣ်လဲၤဝါန့ၣ်နၤ လိၤလိၤလီၤန့ၣ်နီၤ. ပှၤဖုဖုထိၣ်လဲၤဝါလီၤဂာ်ဒ်သိးကလံၤန့ၣ်နီၤ တၢ်ဆီၣ်န့ၣ်ဝဲ ဆီၣ်မးဖုဖုထိၣ်လဲၤဝါသးနါပှၢ်န့ၣ် ထူလီၤနၤ ပှၤ မၤသးပကတဲမးနီၤ လီၤဂာ်ဒ်သိးပကတဲမးနၤ ဆိးမးလီၢ်ခံတဂုာ်နၤဧၢ. ပှၤဖုဖုထိၣ်လဲၤဝါကွၢ်အီၤဟ့ၣ်ညီကျါနၤ, နဆိကမိၣ်ဝဲ မၤပျၢ်တၢ်သ့တၢ်ဘၣ်လံ နနာ်အီၣ်လိာ်သးဒံးမုၢ်နၤ. ဖုဖုထိၣ်လဲၤဝါန့ၣ် ရိလီၤဒီး ရိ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 နီၤ, ပှၤတဖျၢၣ်အဖုဖုထိၣ်လဲၤဝါအိၣ်သူၣ်လီၤန့ၣ်တဝဲ ပှၤမၤသးဒ်သိးကလံၤမုၢ်သီၣ်ဂီၤမုၢ်ဟဲန့ၣ်တဝဲ. ဝံၤတဘျီန့ၣ်နၤ ပကတဲမးနီၤ ပှၤသၢဂၤန့ၣ်နီၤ, ဟ့ ဖုဧၢ အဝဲဒုးတိပှဲၤတန့ၢ်လၢၤဘၣ် ဆိကမိၣ်နၤဧၢ. ပှၤတဘျီလီၤဂာ်နီၤ ကလံၤအအိၣ်တပှၢ်တၢ်န့ၣ် ဆိးမးလီၢ်ခံန့ၣ်တဝဲ. ပှၤပျံၤတၢ်ဖုးတၢ်နၤဧၢ တၢ်တဘျီနီၤ က့ၤကဲလီၢ်ခံလီၤမးလီၤပျီတဝဲ. ဖုတဂၤနာ်က့သ့ၣ်န့ၣ်နီၤ ပှၤလူၤဖဲထုးသ့ၣ်ဒ့ဝၣ်ဒ့နၤဧၢတဝဲ. သးတမံလၢၤဘၣ်နီၤ ရိဝဲနာ်က့သ့ၣ်န့ၣ် တန့ၢ်လၢၤဘၣ်တဝဲ. ဖုဖုထိၣ်လဲၤဝါန့ၣ် ရိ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 နၤ ပှၤကလံၤကၠီၤတပှၢ်တၢၢ်နၤဧၢတဝဲ. ဖုသးပှၢ်န့ၣ် မ့ၢ်လဲၤဖဲလဲၣ်က့ၤဖဲလဲၣ်တဲဘၣ်ဘၣ်ဒီး တၢ်က့ညါဒီးပှၤသၢဂၤန့ၣ် လီၤမၢ်က့ၤဝဲဖဲန့ၣ်လီၢ်ခီလီၤနီၤ. ဖုဖုထိၣ်လဲၤဝါရိဝဲဒၣ်ကတၢၢ်လီၤနၤ ပှၤကလံၤမုၢ်သီၣ်ဂီၤမုၢ်လီၤမၢ်လီၤယီၤတဝဲ. ပှၤတဘျီန့ၣ်နီၤ ဖုဖုထိၣ်လဲၤဝါန့ၣ် ကွၢ်လီၢ်ခံဃဲဃဲဃဲနၤ, ကဲကဲကဲ ဖိသ့ၣ်လံၤသ့ၣ် နသုထံၣ်ဘၣ်လၢအအံၤ, ဖုန့ၣ် တအဲၣ်ဒိးမၤနၢ်ကံၣ်နၢ်ကိၤနၢ်ဘၣ်နီၤ တုၤလၢဖုထံသူၣ်ထံသးန့ၢ်ဘၣ်န့ၣ် သုကထံၣ်ဘၣ်လီၤမးနီၤ. ဖုဝဲတမ့ၢ်ပှၤကလီကလၤဘၣ် တမၤဖျါစုမ့ၢ်ဘၣ်ဖုလံ, သိၣ်သီပှၤညီမ့ၢ်တန့ၢ်ဘၣ်တပှၢ်တၢၢ်ဒုး ကဘၣ်မၤဖျါဒီးမၤဖျါလီၤယလီၤ. အဝဲဒုးတမ့ၢ်လၢမၤတံာ်တာ်မၤနီၤပကျဲတသ့လၢၤဘၣ်မးနီၤ. ကဲကဲကဲ နီၣ်ထီၣ်က့ၤလံ နီၣ်က့ၤလံ ပကဖျိးလီၤတဝီသးပှၢ်တဝဲ. တဘျီန့ၣ်နီၤ စဲးထီၣ်က့ၤဝဲလ့ၣ်ပူၤနၤဧၢနီၤ တဘျီန့ၣ်ဒၢးထီၣ်လ့ၣ်လီၤတဝဲ. တဘျီန့ၣ်လဲၤလီၤနီၤ လဲၤဝဲတကုာ်ဘျီန့ၣ်နီၤ လ့ၣ်န့ၣ်ထီၣ်တန့ၢ်လၢၤဘၣ်တဝဲ. လ့ၣ်န့ၣ်ထီၣ်န့ၢ်လီၤန့ၣ် တဝီသးပှၢ်တဲဝဲ ကဲဖုဧၢ ဒ်သိးယတဲတ့ၢ်နၤမီၢ်ကီးလီၤ, ထီၣ်တန့ၢ်လၢၤဘၣ်ဖုဧၢ ကမၣ်ဆီၣ်လ့ၣ်လီၤ. တဘၣ်စံၣ်လီၤနီတဂၤတဂ့ၤ သနာ်က့ကျီၢ်န့ၣ်တွံၢ်တၢ်န့ၣ်လီၤတဝဲ. ဖုဖုထိၣ်လဲၤဝါန့ၣ် စံၣ်လီၤဝဲဖဲလၢပကတဲမးနီၤ လ့ၣ်ခီၣ်ထံးန့ၣ်တဝဲ. လဲၤဒ့လီၤဝဲဒၣ်ကျီၢ်ခံဒုန့ၣ်နီၤ, အလီၢ်ခံန့ၣ်နၤဧၢ ဃိသၣ်ဃံတဂၤထံၣ်လၢအမဲာ်ညါနီၤ, တဝီသးပှၢ်နီၣ်ဝဲဒၢးဝဲတခိၣ်နာ်က့သ့ၣ်န့ၣ်, ဒ့လီၤဝဲဃိသၣ်ဃံတဂၤထံၣ်တဝဲ. ကဲဖုလံၤ နီၣ်ကွၢ် အဝဲအံၤ ကဆီဒီဒုမးလ့ၣ်တွံၢ်ဝဲန့ၣ်တမးနီၤ. ပှၤကမ့ၢ်ဧါဖု မ့ၢ်လီၤမ့ၢ်လီၤ. တဘျီန့ၣ် ဖုဖုပကတဲမးနီၤ ထိၣ်လဲၤဝါန့ၣ် က့ၤဒၢးတၢ်လ့ၣ်လီၤန့ၣ်တဝဲ. ပှၤနီၣ်ထီၣ်လ့ၣ်လီၤန့ၣ် ဖှံကၠီညီတဝဲ. တဝီသးပှၢ်န့ၣ် ကိးပူၤအီၣ်မးလီၤယဲလီၤနီၤ. တဘျီန့ၣ်နၤ နီၣ်နီၣ်နီၤ တအုးဝဲတၢ်လူၢ်လူၢ်လီၤန့ၣ်တဝဲ. လီၤတၢ်လီၤနီၤ တဘျီန့ၣ် လီၤလီၤလီၤတၢ် ကွၢ်ကၠိဃီလီၤန့ၣ်နီၤ. လၢအအံၤန့ၣ် လ့ၣ်ကျိၤဘျၢတ့ဒီး လဲၤမ့ၢ်တုၤဒုးမုၢ်ဘၣ်လါဘၣ်လီၤယဲလီၤ ဘၣ်မနုၤဃိလဲၣ်နီၤ ကွၢ်ကၠိဝဲသိးတၢ်ထူၣ်ဃီထူၣ်ဒုးဖျါထီၣ်လံတဝဲ. တဘျီန့ၣ်ဒီး ပှၤမၤသးဒ်သိးလဲၤနီၣ်ကရီလီၤယဲလီၤ ကျဲပၢၤဒ်သိးကျဲမုာ်ဒ်န့ၣ်တဝဲ. တဘျီန့ၣ်နီၤ ပှၤလဲၤနီၣ် လဲၤနီၣ် လဲၤနီၣ် လဲၤနီၣ်နၤ ပှၤတဘျီန့ၣ်ဒီး ဘူးထီၣ်လၢမုၢ်လီၤယၢၤဘီဘီဘီလီၤန့ၣ်တဝဲ. ခိးလီၤဖဲတဝီဖျၢၣ်ဒံးလီၤ. ပှၤတဘျီလဲၤသံကွၢ်သံဒိးဝဲ ပှၤဒူဝဲတဝီဖဲနီၤက့နၤဧၢ, ကဲ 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 တဝီသးပှၢ်ဂၤတဂၤအလီၢ်လီၤလီၤမ့ၢ်ဧါဒီး, တဝီသးပှၢ်အလီၢ်လီၤလီၤမုၢ် ဒိၣ်ဖုတဝီသးပှၢ်တဝဲ. အိ နတဲဒုးနကဲကွၢ်ဟံၣ်ဖျၢၣ်ဒီး, ဆိကမိၣ်သးကဲကွၢ်ဟံၣ်ဖျၢၣ်န့ၣ်, အပှၤဟံၣ်ဖျၢၣ်ဒုးသရၣ်တဘျုးဂၤလံ. တဝီသးပှၢ်ဖဲနာ်က့သ့ၣ်နၤ ပှၤလီကီဝဲက့ၤအဒီးတဲတဘၣ်ဒီးယ့ၢ်ဘၣ်, သရၣ်တဂၤဂၤစံၣ်ဖျိး ခံဂၤဂၤစံၣ်ဖျိးနၤဧၢ ဆူၣ်မးတဝဲ. ဆူၣ်ဒၣ်ဝဲ ဆူၣ်ဒၣ်ဝဲအံၤ ဖဲလ့ၣ်ဝဲတယၤအံၤ, ယဖုဒုးမူနီၣ်လီၤ ကလဲၤတိသးတဝီသးပှၢ်ဘျးဝဲတဝဲ. တဘျီန့ၣ်နီၤ နီၣ်ဆူၣ်ထီၣ်လ့ၣ်လီၤန့ၣ်နၤ လဲၤလဲၤလဲၤတုၤဝဲတဝီသးပှၢ်ဟံၣ်ခီၣ်ထံးတဝဲ. ပှၤတဝီသးပှၢ်ဒီးပှၤဒီဒူၣ်ဒီးယ့ၢ်လီၤနီၤ, လ့ၣ်အိၣ်မးတခိၣ် တခိၣ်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 ဒီးယ့ၢ်လီၤတဝဲ. တဘျီန့ၣ်နီၤ တဝီသးပှၢ်န့ၣ် ကွၢ်ကၠိလီၤဝဲလ့ၣ်ခံခိၣ်ဒီး ကွၢ်လီၤဝဲမူမူနီၢ်နီၢ်တဝဲ. လ့ၣ်အမဲာ်ညါတခိၣ်န့ၣ်နီၤ မ့ၢ်ဝဲဒၣ် ဒိၣ်ဖုတဝီသးပှၢ်လီၤယ့ၢ်လီၤတဝဲ. ဒီးဖျီၣ်ဒိၣ်ဖုနဟဲတုၤလံမုၢ်, ဒီးကိးကးနမံၤနသၣ်ဂ့ၤဒီးနဟဲတုၤဒီးယ့ၢ်လီၤတဝဲ. ပှၤဒိၣ်ဖုဧၢ, လၢကျဲမုၢ်ဂီၤန့ၣ်နၤ ပှၤတၢ်ကဲထီၣ်ကးလီၤတူၢ်လီၤဆီရၤမးတဝဲ. တဲပျးဘှဲဘှဲထီၣ်ဘှဲသးတဝဲ. ပၢ်ဒီးဖုဖးဒိၣ်တဂၤမုၢ်, အဝဲသးဖုလီၤတဝဲ. ပှၤတဘျီန့ၣ်နီၤ တဝီသးပှၢ်လၢထးခီတခီနီၤ, ခဲန့ၣ်နၤ ပာ်လီၤဝဲအလ့ၣ်နီၤ ကၢတံၢ်ဝဲအကျီၢ်နၤဧၢ, ဒုးအီဝဲကျီၢ်ထံကျီၢ်ဆၣ်လီၤန့ၣ်တဝဲ. လဲၤထီၣ်ဆ့ၣ်နီၤအိၣ်ဘှံးအိၣ်သါလၢတဝီသးပှၢ်ဟံၣ်ပူၤန့ၣ်နီၤ ကျီကျီကျါကျါကျီကျီကျါတဝဲ. တဘျီန့ၣ်နီၤ ခဲန့ၣ်နၤ တပီၢ်တပီၢ်လံနီၤ, တဝီသးပှၢ်တဲထီၣ်ဝဲပှၤသ့ၣ်တဖၣ်န့ၣ်, ကဲ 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 ဒိထီၣ်မ့ၤ ဒိထီၣ်ထံနီၤ အဝဲဒီးပှၤနမှံနပျီဟဲအါမး, ဒိထီၣ်မ့ၤလၢတပၢၤဖးဒိၣ်လၢနပူၤန့ၣ်, ကဲ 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 အဝဲဒီးကဘၣ်ဖီဒီးအီၣ်သုမတၤလဲၣ်နၤ, အပှၤဖုဝဲဒုးဘၣ်ဒီးတအီၣ်တၢ်ဖံးတၢ်ညၣ်အီၤမးနီၤ, ဖုန့ၣ်အီၣ်ဒၣ်ဒ်သိးတၢ်သဲးသးလိၤလီၤနၤတဲဝဲ, နဖုအီၣ်သဲးသးလိၤအီၤဂ့ၤလီၤ, ကဲ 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 မ့မ့ၢ်ဒ်နီၤ မၤသံလီၤထိၣ်ဖိဆီဖိတဲဝဲ တဝီသးပှၢ်န့ၣ်မုာ်လီၤယ့နီၤတဲဝဲ, တဘျီန့ၣ်ဒီး တဝီသးပှၢ်န့ၣ် ပှၤသ့ၣ်တဖၣ်နၤဧၢနီၤ မၤသံလီၤထိၣ်နၤဧၢ မၤသံလီၤဆီနၤ ကျီကျီကျါကျါနၤဧၢတဲဝဲ, ဖီတံၢ်အီၣ်ဝဲနၤမတၤတဖျၢၣ်ဘျီနီၤ, မံလၢာ်ဝဲမတၤနၤဧၢ အီၣ်တကိးအီၣ်တကိးဖျၢၣ်ဘျီနၤ မုၢ်ဟါတုၤထီၣ်ယီၤတဲဝဲ တဘျီန့ၣ်နီၤ ဖုဖးဒိၣ်န့ၣ်နၤ တဲထီၣ်ဝဲဒ်လဲၣ်နီၤ, ကဲ ကဲ မ့မ့ၢ်ဒ်န့ၣ်နီၤ သးကလဲၤဟးဖှံကၠိမးနီၤ ကလီၤမၢ်နီၣ်တဲာ်တီၤဖိ, အဝဲအံၤန့ၣ် ဘၣ်ယိၣ်ဘၣ်ဘှီတၢ်တဂ့ၤနီၤ ကလီၤမၢ်ဒုးဘၣ်ဒီးဖးအံၤဖိညါ ပှၤတဘျီန့ၣ်ဒီး တဝီလၢတဝီသးပှၢ်န့ၣ်နီၤ ကွၢ်ထံဝဲဖုဖးဒိၣ်န့ၣ်ကယီကယီနၤ, ပှၤတမ့ၢ်ဘၣ်နၤ ဒူဖု နဟဲကိးဖုဖးဒိၣ်တဂၤအံၤ, မ့ၢ်သရၣ်ဝဲနၤ သးကွၢ်န့ၣ်နၤ လီၤဂာ်ဘၣ်ယၤသရၣ်ကယီကယီနၤ, အပှၤသီသဲတဂ့ၤ, သရၣ်ဖးဒိၣ်ဒီတဂၤညါ, သးမံညီၤနမၤဖျါကၠူမ့ၢ်ဘၣ် ဒူဖုဧၢ, ဖုဖးဒိၣ်န့ၣ်နီၤ ကွၢ်လီၤဝဲတဝီသးပှၢ်တဲတကွၢ်ခံဂၤဘျါနၤ, တမ့ၢ်သရူးသရၣ်ဘၣ်နၤဧၢ, ကဲ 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 ကလဲၤတဘျီဖိနီၤ ဖိသ့ၣ်လံၤသ့ၣ် ကဲဖးပနၢ်ဧၢ အီၣ်ကိးဖုဖဲအံၤအီၤ, ဖုဖးဒိၣ်န့ၣ် က့ၢ်လီၤဝဲကိညီကိညီနီၤ ထိၣ်လီၤခိၣ်လၢမၤသးတဝီဒိၣ်ထီၣ်ဒ်န့ၣ်တဲဝဲ လီၤမၢ်တဖျၢၣ်အဃိဒီးယ့နီၤ, ဖုဖးဒိၣ်န့ၣ်နီၤ လဲၤဆ့ၣ်နီၤဝဲဖဲသ့ၣ်ဖးဒိၣ်တခိၣ်နီၤ ခီၣ်ထံးန့ၣ်ဃဲဃဲနီၤ, ဒွဲၣ်ထီၣ်ဝဲဒီးပနဲတဘိတဲဝဲ, ရိးထီၣ်ဝဲတၢ်သ့တၢ်ဘၣ်တဖျၢၣ်ဖိနၤ ညိလီၤဒုးပရံဘၣ်တဲဝဲ, နၤအိၣ်ခိးတဝီဃၢၤနီၤ, ဃိသၣ်ဃံဃံဖျၢၣ်မ့ၢ်သးဂီၤအိၣ်တဲဝဲ ဖျီၣ်ဖု, ကိးယၤကိၢ်ကိၢ်ဂီၤဂီၤဘၣ်မံၤမံၤဧါဒီး, ပှၤတဘျီန့ၣ်နီၤ ဖုဖုထိၣ်လဲၤဝါန့ၣ် ကၠီထီၣ်ဝဲမဲာ်ကယီကယီကယီနၤ, တမ့ၢ်ဘၣ်နၤ ဖုလံ, နၤဖးဒိၣ်အိၣ်ခိးဒူအိၣ်ခိးတဝီ, အဝဲဟံၣ်ဖျၢၣ်န့ၣ်နီၤ ကဲထီၣ်သးဒ်လဲၣ်န့ၣ် တဲပျးယၤဘၣ်ကသ့ဧါဒီး, ဘၣ်မနုၤဃိလဲၣ် ပှၤအိၣ်တဂၤဂၤတဘူၣ် အိၣ်ခံဂၤဂၤတၢ်မၤတၢ်ဝါညီ, ကဘၣ်ဆူၣ်ကဘၣ်ကိးဘၢဘၢန့ၣ် ဘၣ်မနုၤဃိလဲၣ်န့ၣ် အဝဲန့ၣ်ဒုးတဘၣ်ဆဲးဒီးယၤဘၣ်နၤဧၢ, ဖုဖုဖးဒိၣ်နီၤ ဘၣ်မနုၤဃိလဲၣ် နၤဒုးတၢ်သ့တၢ်ဘၣ်ဆူၣ်နီၤမၤကန့ၢ်လီၤ, သးဝဲသးမူဒါအိၣ်လၢကဘၣ်နီၤ ကးကွဲးလီၤဒူဃၢၤတဝီဃၢၤ, ဒ်သိးတၢ်တဂ့ၤတဝါဘၣ်နီၤ ဒ်သိးတဲပြဲၣ်ပှီၤတဃာ်သ့ၣ်တဖၣ်လီၤ. ဘၣ်ဃးလၢဟံၣ်ဖျၢၣ်န့ၣ်အပူၤန့ၣ်နီၤ, အိၣ်ဒီးပလူဒီးတကးတဒု ပလူဒီးတကးဒုနီၤ ဘၣ်ဃးလၢပှၤကိးကွဲးအီၤဖဲန့ၣ်ဖးယံာ်လံ, လဲၤတဘၣ်က့ၤတဘၣ်လီၤက့ၤဘၣ် ကစၢ်အံၤနီၤဟးထီၣ်ဖးယံာ်လံ, ခီဖျိလၢပှၤတံၤထီၣ်တၢ်နီၤ, ပှၤသွီလီၤဝဲဒ်သိးပကတဲမးအသူၣ်အသးဘလူတဂၤန့ၣ်, အကစၢ်န့ၣ်သံလံမးနီၤ အဝဲအံၤပှၤမၤဟးဂီၤတန့ၢ်ဘၣ် ဘၣ်သ့ၣ်သ့ၣ်ဒ်သိးနၤအံၤ နမၤကန့ၢ်လီၤ ဖုဖးဒိၣ်ဧၢ, သးကွၢ်နီၤတၢ်သ့တၢ်ဘၣ်အိၣ်လီၤမးနီၤ, အဝဲအဲၣ်ဒိးတဲနၤဒ်လီၤ ဖုဖးဒိၣ်အဝဲနၤ, မ့ၢ်တၢ်မၤစၢၤအဂုၤအဂၤ နလိၣ်ဘၣ်တၢ်မံၤမံၤဧါဒီး သးကွၢ်နၤဒီးနကဲဝဲဒၣ်နၤအိၣ်ခိးဒူအိၣ်ခိးတဝီဃၢၤဒီး, နဃိသၣ်ဃံအိၣ်ခံဖျၢၣ်ဒီး နစုအိၣ်လွံၢ်ပာ်ယါနၤဧၢ, ဘၣ်မနုၤဃိပလူဒီးတကးတဒုမး နဒိးတနၢၤဘၣ်လဲၣ်န့ၣ်, ပှၤဖုတၢ်ဝဲန့ၣ်တဂၤ လၢကစၢ်တၢ်ဖံးတၢ်မၤလီၤမးနီၤ, သးဝဲသးမူဒါလၢကဘၣ်အိၣ်ခိးတၢ်လီၤဒီး, သနာ်က့တဘျီတခီၣ်ပကဲနၤနာ်က့သ့ၣ်န့ၣ် ဖုဧၢ ပကွၢ်ဒူဃၢၤတဝီဃၢၤတဝါဒီးက့ၤဘၣ်မးနီၤ, တဝီဒိၣ်ထီၣ်မးနီၤ, အဝဲဒ်န့ၣ်လီၤဖုဧၢ ပှၤတဘျီန့ၣ်နီၤ နၤတဖၣ်န့ၣ်မၤသးဒ်သိးနီၤ တအဲၣ်ဒိးပကတဲဘၣ်နၤ တဲပျးဝဲဒၣ်ဖုထိၣ်လဲၤဝါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်တဲဝဲ, ဖုထိၣ်လဲၤဝါတဲဝဲကဲ မ့မ့ၢ်န့ၣ်ဂ့ၤလံ တၢ်ဘျုးလီၤဖုလံၤတဲဝဲ, ပှၤမၤသးဆဲးပာ်ဒိၣ်သးဒီးယလီၤတဲဝဲ, တဘျီန့ၣ်နီၤ ညိထီၣ်ဖဲပကတဲဘၣ်နၤ သ့ၣ်ခံဝၣ်ခံန့ၣ်လီၤမၢ်တဲဝဲ ဖုဖုထိၣ်လဲၤဝါန့ၣ်နီၤ ကွၢ်ဃီဝဲနၤတဖၣ်အံၤနီၤ, ဘၣ်သ့ၣ်သ့ၣ်န့ၣ်မ့ၢ်နၤလၢ အသူၣ်ဂ့ၤဒုးဂ့ၤမးနီၤ, ဒ်သိးသးအၢသးသီဒုးဘၣ်ဒီး ကအိၣ်အါတစဲးဝါနီၤ တဲတဘၣ်ဒီးယဘၣ်, တဘျီန့ၣ်နီၤ ဖုထိၣ်လဲၤဝါန့ၣ်နီၤ ဂဲၤထီၣ်ဝဲကယီကယီကယီလီၤဝဲ, ကၠီထီၣ်ဒီးပနဲတဘိနီၤ အိၣ်ပ့ၤလီၤပနဲလီၤဒံး ထိၣ်လီၤခိၣ်ဟးက့ၤလီၤဝဲ ဟဲက့ၤဝဲဘူးထီၣ် ဘူးထီၣ်ဘူးထီၣ်နီၤ တဝီသူၣ်က့သးပှၢ်သ့ၣ်တဖၣ်တဲတကိးတၢ်လီၤန့ၣ် ဒီးဖးပနၢ်န့ၣ် ကွၢ်ကိၢ်ကွၢ်နၢ်နၤဧၢ, အ့ၣ်ဒီးဖုဖုထိၣ်လဲၤဝါတဂၤလဲၣ် ဖဲတဝီကတီၢ်ထံးဒီးလဲၤဟးဖှံဒီး, ဒီးလီၤမၢ်ညီကၠိကလၤဂၤတယၤတဘၣ်လဲၣ်နၤ, တဘျီန့ၣ်နီၤ ဖဲနၤဆိကမိၣ်တၢ်နၤဧၢ မၤသးဒုးဘူးလီၤပဖီမုၢ်လံတဲဝဲ ကွၢ်ဃီၤကၠိတၢ်လၢအယံၤနၤ, ဖုထိၣ်လဲၤဝါန့ၣ် ဟဲက့ၤဝဲကိးညီ ကိးညီကိးညီနၤ, တဝီသးပှၢ်နကွၢ်ဒ်သးဖုဟးက့ၤလံတဲဝဲ, အီၣ်အီၣ်မ့ၢ်လီၤယ့ၣ် အ့ၣ်ဒီးဖုတဂၤဒီးကီၢ်ကးမံၤသၣ်ဝံၤလၢဟဲက့ၤတုၤလီၤယ့ၣ်လီၤတဲဝဲ, တဘျီန့ၣ် ဖုထိၣ်လဲၤဝါနီၤ က့ၤဒီးဆ့ၣ်နီၤဖဲန့ၣ် ဃဲဃဲဃဲနီၤ, ကဲကဲ မ့မ့ၢ်ဒ်န့ၣ် အဝဲအံၤ နကဆၢတဲာ်ဒ်လဲၣ် တဝီသးပှၢ်နီၤ အဝဲမ့ၢ်ဒၣ်တဝီလီၤ. ခံမံၤတမံၤနီၤန့ၣ်နီၤ သးဟဲပိာ်ဝဲတဝီသးပှၢ်အခံ အတဝီတမ့ၢ်ဘၣ် မ့ၢ်ဒၣ်တဝီလၢထးခီတပၤဟီမးနီၤ. ဟံၣ်ဖျၢၣ်အံၤ ကဘၣ်ကျဲၤန့ၢ်သုဧါ မ့တမ့ၢ်ဘၣ်န့ၣ် မုၢ်ဂၤလၢကဟံးလဲၣ်မးနီၤ တဲမ့ၢ်လီၤတံၢ် တဲဖုတထံၣ်ဒီး ဖုကမၤထံၣ်လီၤမးနီၤ. အဝဲခဲကိးဒီးမၤဝံၤမၤတဲာ်န့ၢ်နသုမ့ၢ်ဝံၤမ့ၢ်တဲာ်လီၤန့ၣ် ခဲကိးန့ၣ်လၢန့ၣ်တဂၤ အကစၢ်မံၤဒီးယ့ လ့ၣ်အံၤတဂၤဒီးအကစၢ်မံၤဒီးယ့န့ၣ် တၢ်ဘံဘူစၢၤသၢဘၣ်ဖုတမုာ်ဘၣ်ဖုလံ. ပှၤတဘျီန့ၣ်နီၤ တဝီတဖျၢၣ်န့ၣ် တဝီသးပှၢ်န့ၣ် ကနၣ်တၢ်တဖျဲအူဒီးယ့ ကဲဒိဖုနဆိကမိၣ်ဆိကမးဒ်လဲၣ် ပှၤမၤသးနးအီၣ်ဝဲ ဖုဖုထိၣ်လဲၤဝါမၤသးတဘူၣ်တဒိၣ်လီၤက့ဝဲတဝဲ ပှၤတဘျီန့ၣ်နီၤ မၤသး တဝီသးပှၢ်လၢဖုဖုထိၣ်လဲၤဝါနီၤ ဟဲဆှၢဝဲဖုဖုထိၣ်လဲၤဝါတဂၤန့ၣ်တဝဲ အပှၤဖု သးသးကဟံးတဝဲ ကဲတဝီသးပှၢ်အံၤ တဝီလၢထးခီတဝီသးပှၢ်သးဟဲပိာ်အခံတဂၤအံၤ ကဟံးဝဲလီၤ နသူၣ်နသးလီၤပလိာ်ဧါ တၢ်ခဲလၢာ်ခဲဆ့နဘၣ်သူၣ်ဘၣ်သးမးနီၤ ကစးဆိနၤဖုလံ အပှၤဖု နကမၤမ့ၢ်န့ၢ်န့ၣ် မၤအီၣ်ဖု သးခုစၢၤနၤဖးဒိၣ်ဖု အံၤယကိးသရၣ်ဘျုးဂၤလံ မၤဝဲတန့ၢ်နီတဂၤဘၣ် တဂၤဂၤန့ၣ်မ့ၢ်တၢ်ဂ့ၤအီၤဒ်လဲၣ် ခံဂၤဂၤန့ၣ်မ့ၢ်တၢ်ထိအီၤဧါ မ့ၢ်တၢ်ဒဲမဲာ်သၣ်နၤ အုၣ်လၢအုၣ်လၢက့ၤကံၣ်ဖျိးလၢကစၢ်တဝီလၢ်ဂီၢ်န့ၣ် လဲၤကိးလဲၤဖံးအကတီၤပှဲၤမးန့ၣ် ဟဲတဘူၣ်နီတဂၤဘၣ်ဖုတဝဲ ပှၤတဘျီန့ၣ်နီၤ ဖုထိၣ်လဲၤဝါန့ၣ်နီၤ ကမူၣ်ကမူၣ်ကမူၣ်နီၤ အၢယၤအၢယၤ ဖုကမၤထီၣ်ဝဲခဲမုၢ်ဆ့ၣ် တၢ်သ့ၣ်တဖၣ်မုၢ်နၤယီၤလံ အိၣ်ဒီးလၢကစၢ်ကျိၤကစၢ်ကျဲမးနီၤ ခဲမုၢ်ဆ့ၣ်န့ၣ် ဖုကကျဲၤန့ၢ်နၤလၢအဂ့ၤကတၢၢ်လီၤ. ကဲတဝီသးပှၢ်အဝဲအံၤ ဘၣ်ဃးလၢသးဟဲပိာ်ဝဲတဝီသးပှၢ်တဂၤခံအံၤ တုၤလၢသးဂ့ၤနီၣ်မ့ၢ်လီၤတံၢ်လီၤဆဲးန့ၣ် အဝဲအံၤကဲထီၣ်က့ၤဝဲအဟံၣ်လီၤမးနီၤ အကပှ့ၤဝဲ ကဟ့ၣ်လီၤဒီးကျိၣ်ဒီးစ့မူနီၣ်လီၤ. အပှၤဆါမ့ၢ်န့ၢ်ဒီး မ့ၢ်န့ၢ်ကျိၣ်မ့ၢ်န့ၢ်စ့ဒီး ကမၤဘူၣ်မၤဘါထီၣ်က့ၤအကစၢ်လီၤမးနီၤ. အကစၢ်လၢညါဖုသးပှၢ်နီၤ ယ့ၢ်လီၤမးနီၤ သူၣ်ထီၣ်ဟံၣ်လၢနၤ အကျိၣ်အစ့လၢဒီဒူၣ်ဖုနီၤ လၢခံဝဲသံလီၤနၤတယံာ်တမီၢ် ဟံၣ်လၢတၢ်မၤတၢတၢ်လဲၤလိာ်နၤဧၢ လီၤတူၢ်လီၤဆီဒီးက့နီၤ. ခဲမုၢ်ဆ့ၣ်သုကထံၣ်ဘၣ်လီၤမးနီၤ သနာ်က့တၢ်လီၤတူၢ်လီၤဆီဒီးအိၣ်တမံၤ အိၣ်တမံၤမံၤန့ၣ် တမံၤမံၤလံဖးဒိၣ်ဖိညါ နမၤကျီကလီကလးတန့ၢ်ဘၣ် ဖုလံၤတၢ်သ့ၣ်တဖၣ်န့ၣ်တဝဲ ပှၤတဘျီန့ၣ်နီၤ တဝီဖျၢၣ်တဝီသးပှၢ်န့ၣ် ကနၣ်ဖျါဖိနၤ အပှၤဘၣ်ဒီးဖုတဂၤဒီး တၢ်သ့တၢ်ဘၣ်မူနီၢ်နီၤ တဲတဘၣ်လီၤက့ဘၣ် တထံၣ်လၢမဲာ်ဘၣ်ဒီး နၤအီၣ်ကြီတလီၤတံၢ်ဒီးက့ဘၣ်မးနီၤ. တဘျီဒီးမၤဒီးက့ဘၣ် တဲတကိးက့ၤထွဲက့ၤတၢ်ဘၣ်ဃးလၢ ဟံၣ်ဖျၢၣ်န့ၣ် တၢ်ဂ့ၢ်တၢ်ကျိၤနီၤ မလဲၤသးဖးထီဖိညါတဝဲ ကဲကဲ တဲတမံၤဘၣ်တမံၤဖု ဘူၣ်သးမံလံ ခဲမုၢ်ဆ့ၣ်ဒီးနီၤ ပကထံၣ်ဖိလိာ်သးအီၣ်မ့ၤအီထံလီၤဒီး ကဘၣ်စးထီၣ်တၢ်ရဲၣ်တၢ်ကျဲၤလီၤ. အဝဲန့ၣ် အဝဲန့ၣ်ယၤနီၤ ပှၤတဘျီန့ၣ်နီၤ ဘၣ်တဲလၢဖုန့ၣ်နီၤ လဲၤပူၤကွံာ်သးတနၤတဝဲ တုၤလၢမုၢ်ဆ့ၣ်ဝါလီၤန့ၣ်နီၤ ပှၤတဘျီန့ၣ်နီၤ ကတဲာ်ကတီၤသးလံ အီၣ်မ့ၤအီထံမတၤဝံၤတဝဲ ကဲ တဝီသးပှၢ် အဝဲတနဲၣ်ယၤဒီး နဟဲယဟဲပိာ်နခံလီၤမးနီၤ. အဝဲအံၤန့ၣ်နီၤ ဟံးန့ၢ်ပနဲနီၣ်သၢဘိနီၤ တီထီၣ်ဒီးတဘျုးလၢ်ဒီးသဲးသၣ်န့ၣ် ဒီးမိၤထူမိၤခွါန့ၣ် ဖဲလီခီတဘ့ၣ်ဂ့ၤတဘ့ၣ်ဂ့ၤအပူၤန့ၣ်မးနီၤ လဲၤပာ်လီၤဖဲဟံၣ်ဖျၢၣ်န့ၣ် ဃီထီၣ်နါန့ၣ် အဝဲန့ၣ်နီၤ နကထံၣ်ဘၣ်လီၤ. ကဲ ဖးပနၢ်ဖုတဲ ဖုကအါကိးနၤနီၢ်တတဲာ်တီၤဖိအီၤ ဘၣ်ယိၣ်ဘၣ်ဘှီတၢ်နီတမံၤတဂ့ၤ အဝဲအံၤ တမ့ၢ်နကစၢ်တူၢ်ဘၣ်မးနီၤ. အပှၤဖု ကပ့ၤယၤဖု နပိာ်အံၤခံ တမ့ၢ်ယၤနၤဖုလံ မၤဒံးဖု ဘၣ်နီတမံၤဘၣ်ဖုတဲဝဲ ဖုမ့ၢ်တဲန့ၣ်ထံၣ်န့ၣ်မၤထံလီၤ ကဲ ပိာ်ထီၣ်ဖုခံတဲဝဲ ပှၤတဘျီန့ၣ်နီၤ တုၤလၢသရၣ်လီၢ်ခံကတၢၢ်တဂၤနီၤ ဟဲလီၤန့ၣ်တဲဝဲ ပှၤဝဲလီၤတူၢ်လီၤဆီလီၤယံၤတဲဝဲ ပှၤဝဲဟဲဘၣ်န့ၣ်နၤဧၢ ဒီဒူၣ်ဒီထၢတဲဝဲ မၤသးဟံၣ်ဖျၢၣ်န့ၣ်နီၤ မၤသးကရၢၢ်ဖးလဲၢ်ညါတဲဝဲ ပှၤလဲၤတဘူၣ်နီတဂၤဘၣ်တဲဝဲ ပှၤလဲၤဝဲလီၤတဘူၣ်ဘၣ်မးနီၤ ပှၤမ့ၢ်လဲၤဝဲနၤမုၢ်ဆါခီကိးဂ့ၤဝဲညီဒီးလၢာ်တလ့ဒံးပူၤလီၤတဲဝဲ တဘျီန့ၣ်နီၤ ပှၤဘၣ်ယိၣ်ဘၣ်ဘှီတၢ်လၢဖုနီၤ ပကတဲဘၣ်နၤ ထိၣ်လဲၤဝါအဂီၢ်ဒီးက့ၤ ဘၣ်မနုၤဃိလဲၣ် ဖုထိၣ်လဲၤဝါနၤသးပှၢ်ဒိၣ်လၢၤတဲဝဲ ဘၣ်နီၤနီၤ ဖုနသးပှၢ်န့ၣ်နီၤ မၤလၢာ်ဂီၤတၢ်သ့တၢ်ဘၣ်နဂံၢ်နဘါလၢတဂ့ၤ ဘၣ်မနုၤဃိလဲၣ် တၢ်သ့ၣ်တဖၣ်န့ၣ် အိၣ်လီၤပှီၢ်ဃးယုၢ်က့ၤဒၣ်ဝဲမးနီၤ သနာ်က့ဖုထိၣ်လဲၤဝါကွၢ်ဝဲမိၢ်မူနီၢ်နီၢ်နီၤ ဟံၣ်ဖျၢၣ်လီၤအိၣ်ဒီးယံၤဖးဒိၣ်ဝဲညါနၤဧၢတဲဝဲ ပှၤမၤသး သ့ၣ်ပာ်ဒီဖျၢၣ်ဃံးဃီၣ်ဒိၣ်ဒီးယံၤလီၤတဲဝဲ ဖုထိၣ်လဲၤဝါန့ၣ်နီၤ ကွၢ်ဃီၤကၠိတၢ်နၤဧၢ ဝဲဟဲပိာ်ခံတဘူၣ်နီတဂၤဘၣ် ဘူၣ်ဖးပနၢ်တဂၤလီၤတဲဝဲ ပှၤဖုထိၣ်လဲၤဝါန့ၣ်ပာ်လီၤဝဲဒီးပှဲၤန့ၣ်ဃဲဃဲဃဲနီၤ တဘျီန့ၣ်တဲထီၣ်ဝဲဖု ပကတဲထီၣ်ဝဲဖုလဲၣ် တဲထီၣ်ဝဲဖးပနၢ်န့ၣ် ကဲဖုလံၤ ဝၤကံၣ်လီၤဘံၣ်လီၤမဲာ်နီၤ ကွၢ်လိၤလိၤဖဲဟံၣ်ဖျၢၣ်အပူၤတဲဝဲ ပှၤတဘျီန့ၣ်နီၤ ဖးပနၢ်န့ၣ်နၤ ဝၤကံၣ်လီၤယံၤလီၤတဲဝဲ ကွၢ်ဝဲလိၤလိၤဟံၣ်ဖျၢၣ်န့ၣ်အပူၤတဲဝဲ ဖုထိၣ်လဲၤဝါန့ၣ်ထုးထီၣ်ဝဲဒီးနီၣ်က့တက့ၢ်နၤဧၢတဲဝဲ အနီၣ်က့တက့ၢ်န့ၣ် ဖုဖုပူၤလီၤနီၤ ကအိၣ်တထးလီၤနၤဧၢ နမ့ၢ်ကွၢ်ဒုးလီၤဂာ်နထုးထီန့ၢ်ဘၣ်တဝဲ, ဖုထိၣ်လဲၤဝဲန့ၣ် ရိးထီၣ်ဝဲတၢ်သ့တၢ်ဘၣ်ဒီး ဖံးအါဝဲနၤဧၢ ထုးထီထီၣ်ဝဲတၢ်ထီထီၣ်တဝဲ ပှၤကွၢ်မးနၤဧၢ ကိာ်ပူၤအီၣ်မးတဂၤတဂၤတဝဲ, နီၣ်က့ၤတက့ၤန့ၣ်နၤ ကဲဒၣ်မ့ၢ်တိၢ်ဧါ, နီၣ်မ့ၢ်ထူဂၤဒုးတဲဘၣ်ဝဲ မၤသးဖျါဘီဘီဘီနီၤ, ထုးထီထီၣ်ဝဲတၢ်အိၣ်မးအိၣ်တချံဒီးယ့နီၤ, ကိးခံပျၢ်ဘျဲၣ်တၢ်တကွံတကွီၢ်န့ၣ်ဝဲ ပှၤတဘျီန့ၣ်ဒီး ရိးဒံးနီၤ ရိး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  ရိးဝဲလီၤန့ၣ် တဖျါဖိလီၤနၤဧၢတဝဲ, လၢဟံၣ်လၢအပူၤန့ၣ်နီၤ ပှၤတထံၣ်တၢ်နီတမံၤဘၣ်တဝဲ, ပှၤတဘျီန့ၣ်နၤဧၢနီၤ ပှၤလီၤဂာ်တၢ်ဟးသီၣ်ပဟံၣ်ပူၤန့ၣ်တဝဲ, သီၣ်မးဒိဒါ ဒိဒါနီၤဧၢတဝဲ, ပှၤတဘျီန့ၣ်နီၤ လီၤဂာ်အုၣ်ထီၣ်တကးန့ၣ် သီၣ်မးကွၢ်ကျါနၤ, အူၣ်ဝဲဒူသဝီနၤ မုၢ်ဆါခီထံၣ်အမိၢ်လံၤမိၢ်ပှၢ်ဘၣ် နီၢ်နၢ်ဟူဝဲအကလုၢ်လီၤတဝဲ, ညိလီၤဖဲကီၤလၤဒ့န့ၣ်နၤဧၢ ဘၣ်ဒီးမိၢ်ပှၢ်ဖးဒိၣ်တဝဲ, သီၣ်မးဒိလၢနၤဧၢတဝဲ, ပှၤတဘျီန့ၣ်နီၤ နုာ်လီၤဝဲလၢဖးပနၢ်လိၤတဝဲ ပှၤဖးပနၢ်န့ၣ်နၤ ဂဲၤပျုၢ်ဂဲၤဆှးလံနီၤ, ဂဲၤထၢၣ်မးဘျၢတ့နီၤ, ကွၢ်ဃီၤဝဲပှၤဒူဖိတဝီဖိတဂၤဘၣ်တဂၤ ကွၢ်ဃီၤဝဲပကတဲမးနီၤ, ဘၣ်ဃးလၢဖုဖုထိၣ်လဲၤဝါန့ၣ် နကိးယၤဘၣ်မနုၤဃိလဲၣ်ဖု, နသးပှၢ်လံတပာ်လံာ်ပာ်ကဲလၢယၤလဲၣ်နၤ, သးဝဲအံၤသးအိၣ်ဝဲတၢ်လီၢ်တၢ်ကျဲဝဲအံၤ, တချုးလၢသးကစၢ်သံဒံးဘၣ်န့ၣ် တ့ပာ်ယၤဒီးသီဃာ်ဒီးယသးမ့ၢ်နီၤ, ယၤအံၤနသ့ၣ်ညါဖုနီၤ ဖုလံၤသ့ၣ်ညါလီၤသ့ၣ်ညါလီၤ, နၤန့ၣ်နမ့ၢ်ဝဲဘလူးဒီးတကးတဒုလီၤမ့ၢ်ယၤဒီး, နသ့ၣ်ညါယၤလီၤမုၢ် တၢ်လၢဘလူးဒီးတကးန့ၣ်, အီၣ်သံသိဝဲတၢ်ဖံးတၢ်ညၣ် အီၣ်သူအီၣ်ကလီတၢ်သူတၢ်သွံတမ့ၢ်အီၤ, ခီဖျိလၢပှၤအိၣ်ဝဲဟံၣ်တဖျၢၣ်ပူၤအံၤ, မ့ၢ်လုၢ်ထီၣ်ယၤလၢတၢ်သူအံၤတၢ်သူအံၤတၢ်ဖံးတၢ်ညၣ်န့ၣ်, သးတမၤပံးပိာ်အီၤနီတဂၤဘၣ်မ့ၢ်နီၤ, သးကအိၣ်လၢသးကစၢ်ကျိၤကစၢ်ကျး, တကးဘၣ် ဘၣ်ဃးလၢပှၤအၢပှၤသီမ့ၢ်ဟဲနာ်က့သ့ၣ်န့ၣ် ဒီးမၤဆိမၤဆါအီၤတန့ၢ်ဘၣ်, ယကအံးထွဲကွၢ်ထွဲအီၤတုၤလီၤတီၤလီၤလီၤ. ခီဖျိလၢတလုၢ်အီၣ်ယၤဒီးတၢ်သူတၢ်သွံဘၣ်, တဟ့ၣ်ယၤဒီးတၢ်ဖံးတၢ်ညၣ်ဘၣ်အဃိန့ၣ်, ဟဲပှဲၤဂၤလဲၣ်ဒီး သးနီၢ်စံၣ်ဒီးမၤဆိမၤဆါဒီးမၤတၢကိးဂၤဒဲးလီၤ ဖုတဲဝဲ. အူအံၤပှၤဒူသဝီယုၢ်န့ၣ်မး တဝဲဒ်ကြီကလးဧၢ, ဒီးဘလူဒီးတကးယဲလီၤ အိၣ်လၢဟံၣ်ဘျၢၣ်ပူၤနၤဧၢ. တဘျီန့ၣ်နီၤ ပူၤထီၣ်လဲၤဝါန့ၣ် ကွၢ်ဃီၤကယီကယီကယီနီၤ, ကဲကဲကဲ အဝဲအံၤနီၤ နမုၢ်နံၤမုၢ်သီဘၣ်လံမ့ၢ်နီၤ, နကဘၣ်လီၤမၢ်ဒီး နကဘၣ်ဒံးကလၢကလံၤကလီကျါလီၤ. ခံမံၤတမံၤန့ၣ်နီၤ မၤပံးပိာ်လီၤတဝီဖျၢၣ်တဂ့ၤ. ပှၤဟံၣ်ဖျၢၣ်န့ၣ်မ့ၢ်နီၤ ပှၤအိၣ်ဒီးပှၤပှ့ၤက့ၤဒၣ်ဝဲ, ပှၤကတဲာ်ကတီၤက့ၤဒီးမၤပျီက့ၤ ပှၤအိၣ်ထူလံၤနီၤလၢညါအသိးန့ၣ်, နကစၢ်ဒီးသံလံ. အဝဲဒီးနၤတဂၤအံၤန့ၣ် ဖုကမၤဟးဂီၤက့ၤနၤဒီး ကမၤလီၤမၢ်က့ၤနၤလီၤ ဖုလံၤဧၢနီၤ. သံဝဲလဲၣ်. အဝဲနမ့ၢ်မၤလီၤမၢ်ယၤဒီး ယကဘၣ်ဘီနကီးဒီး ယကဘၣ်အီၣ်နၤလီၤ. ပှၤတုၤလၢကလုၢ်ဆူၣ်ထီၣ်ဒ်န့ၣ်လီၤန့ၣ်နၤဝဲ, တဝီသးပှၢ်နၤဧၢ ခံဂၤန့ၣ် ကွၢ်ထံလီၤယၤဃီယၤဃီနၤ, အပှၤဒိၣ်ဖုကလိညါဒီး, တဲဘၣ်ဖုန့ၣ် တဲအီၤန့ၣ်, တလိၣ်မၤဝဲ ကဲကီးဒီးဖုတဂၤဒုး ကဘၣ်ခူၣ်လီၤဝဲဒုးတညီဘၣ်နၤ. အါ ကိးကွၢ်ကိးကွၢ် တဝီသးပှၢ်, နထံၣ်ဘၣ်လၢယလီၢ်ခံဒံး, ယထံၣ်ဘၣ်န့ၣ် အဘျီဘၣ်အဘျီလံ. ဖုတဂၤမူနီၢ်လီၤ ဆိကမိၣ်ယၤလဲၣ် တမ့ၢ်ပှၤကလီကလးဘၣ်. သးမံညီ တမၤဖျါစုမ့ၢ်ဘၣ် ယတဲနၤ, အိၣ်ခိးကွၢ်, နပံးပိာ်တဂ့ၤနၤဧၢ, ဟံးလၢနကဘၣ်ဆါန့ၢ်ယၤနီၤ. အ့ လဲၤကိးမ့ၢ်ချ့ လဲၤကိးမ့ၢ်ချ့, တၢ်ကဘီနဖုကိးလီၤတဝဲ. ပှၤတဲတၢ်တကတၢၢ်ဒံးဘၣ်န့ၣ်နီၤ ခံဂၤန့ၣ် ကွၢ်ဃီၤဝဲလီၤန့ၣ်တဝဲ. ဖုဖုထိၣ်လဲၤဝါန့ၣ် တီဝဲဒၣ်ဘလူဒီးတကးန့ၣ် အပျိၢ်န့ၣ်တဝဲ, တီဝဲကယီကယီလီၤတဝဲ. နီၢ်ကီၢ်န့ၣ်နီၤ အဝံကလၤဒီးယဲလီၤ နုာ်လီၤဝဲလၢဖးပနၢ်လိၤတဝဲ. ဖုဖုထိၣ်လဲၤဝါန့ၣ် တီတၢ်မးနၤ ပူၤမးပူၤ, ပူၤမးပူၤနီၤ လၢအဂီၢ်ဒုးလီၤဂာ်တၢ်တီဝဲဒၣ် ပကတဲမးနီၤ နီၢ်က့မ့ၣ်အူန့ၣ်တဝဲ. အ့ ဖုဧၢနီၤ ပှၤပျၢ်က့ၤယၤ, ပျၢ်က့ၤယၤဖုဧၢ, မၤလီၤမၢ်က့ၤယၤဖုဧၢနီၤ ယအိၣ်ညီကဲတမုာ်လၢၤဘၣ်. ပှၤနတီၢ်ယၤဒီး နနီၢ်က့မ့ၣ်အူတဘိအံၤနီၤ ဘ့ၣ်တဲကုတဲဒီးသွံၣ်လီၤပှီၤယုာ်လၢာ်လံ ဖုဧၢနီၤ. ပှၤကိးပသူန့ၣ်ကလုၢ်သီ ဒ်သိးပကတဲမးနီၤ တၢ်ဖးဒိၣ်ဒီးတကးကလုၢ်န့ၣ်ဝဲ. ကမၤဆူးမၤဆါနၤလီၤအံၤ, ကဲအဝဲအံၤန့ၣ်နီၤ နအိၣ်နလီၢ်နကျဲဖဲလဲၣ် တဲပျးကွၢ်တဘျီဖိ. အပှၤဖုဧၢ သးအိၣ်ဖဲဒၢးဖျၢၣ်ဖၢလာ်တကထၢန့ၣ်မ့ၢ်နီၤ, ဖဲအိၣ်ဒီးပှၤပာ်ဝဲလၢၢ်သၢဖျၢၣ်ကဆိးန့ၣ်နီၤ, ပှၤခူၣ်လီၤယၤဖဲန့ၣ်လီၤဖုဧၢတဝဲ. ဂ့ၤလံနီၤ အဝဲအံၤ, နမ့ၢ်မၤပံးပိာ်တၢ်နီတဘျီလီၤန့ၣ်, အဝဲဒုး ယကမၤဟးဂီၤက့ၤနၤလီၤ. အဝဲယကပျၢ်က့ၤလီၤမ့ၢ်နီၤ ကွၢ်ဖဲနကလဲၤ ကွၢ်ဖဲနကတက့ၢ်န့ၣ်, တဘၣ်မၤပံးပိာ်ပှၤကူပှၤကညီတဂ့ၤအီၤ. အပှၤဖုဧၢ မ့မ့ၢ်တဝဲ ပှၤတဘျီန့ၣ်ဒီး မၤသးပှၤဒူဖိတဝီဖိသ့ၣ်တဖၣ်နၤဧၢနီၤ, အ့ ဒီးပလူဒီးတကးဝဲလၢဟံၣ်ဖျၢၣ်ပူၤနၤဧၢ, ဘၣ်ဒီးမ့ၢ်နီၤ ပှၤအိၣ်တဘူၣ်နီတဂၤဘၣ်တဝဲ. တဘျီန့ၣ်ဒီး ကဲန့ၣ် ဖုဖုတိၢ်လဲၤဝါန့ၣ်ဒီး တဲထီၣ်ဝဲတဝီသးပှၢ်ဒီး ပှၤဒူတဝီဝဲန့ၣ် ကဲကဲကဲ သုလဲၤကွၢ်ကွၢ်တဘျီဖိနီၤ ဟံၣ်ဖျၢၣ်န့ၣ်ဖဲလၢ်န့ၣ် အိၣ်ဒီးမတၤလဲၣ် အိၣ်ဒီးလၢၢ်သၢဖျၢၣ်န့ၣ်ဧါ, လၢၢ်သၢဖျၢၣ်န့ၣ် သုထုးထီၣ်ကွၢ်ဒ် ကဘၣ်အိၣ်ဒီးတၢ်တမံၤမံၤဝဲ ပှၤတဘျီန့ၣ်ဒၣ် ကဲန့ၣ်ဒီး မၤသးလဲၤတဘူၣ်ဘူၣ်တဘူၣ်ဘူၣ်နၤဧၢ, ဖုဖုတိၢ်လဲၤဝါန့ၣ် ဃးဒီးယ့ၢ်လီၤနီၤ, သုပိာ်ခွါဒီဒူၣ်ဒီထၢ သုကွၢ်ရီအီပီတၢ်ဒ်လၢ်, လဲၤလဲၤလဲၤ လဲၤကွၢ်ကွၢ်မ့ၢ်ချ့ လဲၤကွၢ်ကွၢ်မ့ၢ်ချ့နၤ, ပှၤတဘျီန့ၣ်နီၤ ဘၣ်တဲလၢဖုန့ၣ်နီၤ ပှၤတဲလီၤသးဘၣ်နၢ်ဘၣ်နၢ်တဲဝဲ, နုာ်လီၤလံနီၤ ဖဲဟံၣ်ဖျၢၣ်ပူၤန့ၣ် ပၢလၢပၢ်လါနၤအုၣ်တဲဝဲ, ဝၢ်လီၤဃိတဖၣ်န့ၣ် ထံၣ်ဝဲတဲဝဲ လၢၢ်သၢဖျၢၣ်ကဆိးန့ၣ်နီၤ, မၤသးဒ်သိးပကတဲဘၣ်နီၤ ပှၤဘၣ်နီၣ်ဃာ်တၢ်အိၣ်ခဲန့ၣ်ဝဲ, တဘျီန့ၣ်ဒၣ် ကိးပသူကၠိအီၤလံနၤဧၢ, ဖုဧၢ ထံၣ်, ထံၣ်ဒီးခူၣ်သုနၤ, ထံၣ်ဒီးတခူၣ်ဒီးကိးကၠိတၢ်ယါလီၤ, ပှၤဘလူးန့ၣ်နၤဧၢ, ဖုဖုထိၣ်လဲၤဝါအိၣ်ဆိးတံၢ်ဂၤလီၤန့ၣ်ဒီး ဟိဂဲၤတန့ၢ်လၢၤဘၣ်တဲဝဲ, ကနီၤနီၤကစုစုနၤဧၢ, ပျံၤဝဲဖုဖုထိၣ်လဲၤဝါတကဲလၢၤဘၣ်လံတဲဝဲ တဘျီန့ၣ်နီၤ သ့ၣ်တဖၣ်န့ၣ် ကိးဒီးယ့ၢ်လီၤ တဲဝဲ ခိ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 , ပှၤဘၣ်ဝဲဒ်သိးကတံၤဖျၢၣ်တဲဝဲ, ကတံၤဆံးဆံးဖိနၤဧၢ, တဲဝဲသနာ်က့တမ့ၢ်တပၢၤဟီၣ်ခိၣ်ဘၣ်တဲဝဲ, ထုးထီၣ်ဝဲလီၤန့ၣ်ဒီး, ကဲဖုဘၣ်မၤဒ်လဲၣ် အိၣ်ဒီးကတံၤဖျၢၣ် ပှၤကၢတအံၤဂၤခိၣ်ဒီး ပ့ၤက့ဝါဝါ, တီၢ်သ့ၣ်ဖးက့ၤနၤဧၢ ပှၤဝဲတီၢ်ဝဲထးခရၣ်ကလၤကွၢ်ဃီလီၤန့ၣ်ဒီး, အိၣ်ဒၣ်ဒ်သိးဟီၣ်ခိၣ်နီၤ ဒ်သိးပကတဲမးနၤ ကပ့ၤလၢအဂ့ၤသ့ၣ်တဖၣ်န့ၣ်မ့ၢ်နီၤ, ပှၤတ့တၢ်ညါစုလီၤဂ့ၤမးတဲဝဲ, လီၤဂာ်ဝဲဘလူဒီးတကးတဒုဃီန့ၣ်နီၤ, ဒီးအမဲာ်ကၠိဒီးအမဲာ်ကၠိဝဲစွဲဝဲဒၣ်လီၤဂာ်ကဲတဲဝဲ, ဖုအိၣ်ဒီးဒီးတကးဒုမုၢ်, မၤဟးဂီၤက့ၤ မၤဟးဂီၤက့ၤ, ပှၤတဘျီန့ၣ် ပှၤတီၢ်ဟးဂီၤက့ၤဒီးတကးဒုလီၤန့ၣ်နီၤ, ဖုဧၢ ယလီၢ်ယကျဲဟးဂီၤလံ ပျၢ်က့ၤယၤ ပျၢ်က့ၤယၤနၤ, နလီၢ်နကျဲဟးဂီၤလံ ပျၢ်က့ၤနၤ, တဘၣ်မၤပ့ၤပိာ်ပှၤဒူဝီတဝီတဂ့ၤအီၤ, ကွၢ်နတၢ်လဲၤအိၣ်လဲၣ် ကွၢ်နတၢ်က့ၤအိၣ်က့ၤ, အဝဲအံၤန့ၣ် သးကဟ့ၣ်နၤတၢ်အၢၣ်လီၤအီလီၤ နကဘၣ်အီထံမ့ၢ်နီၤ, နမ့ၢ်တအီထံတၢ်အၢၣ်လီၤအီလီၤဝဲဒုး အဝဲအံၤသးတပျၢ်နၤဘၣ်နၤဧၢ, နကဲပလူဒီးတကးပှၤအၢပှၤသီ နကမၤဘံဘူပှၤကူပှၤကညီလီၤ နကဲပလူဒီးတကးဒ်အံၤ, အဝဲတကဘၣ်အိၣ်ခိးဝဲဒၣ်ဒူဃၢၤတဝီဃၢၤ, တအိၣ်စၢၤမၤစၢၤပှၤအၢပှၤသီ, တအိၣ်စၢၤမၤစၢၤဒူဝီတဝီလၢပှၤအၢပှၤသီနုာ်လီၤတဝီကတီၢ်ထံးသ့ၣ်တဖၣ်န့ၣ်, အဝဲန့ၣ် နကဘၣ်မၤဒ်န့ၣ်မ့ၢ်နီၤ, ပှၤဒူဖိတဝီဒီးကလုၢ်အီၣ်လုၢ်အီနၤလီၤ, အဝဲနအိၣ်ဒီးဖဲဟံၣ်ဖျၢၣ်ပူၤအံၤနၤဧၢ, ပှၤလိၣ်ဝဲဟံၣ် ပှၤလိၣ်ဝဲဃီ ပှၤဟဲပှ့ၤတမၤတၢ်ပှၤညီ မၤဆိမၤဆါပှၤညီ, တဂ့ၤဘၣ်နၤဝဲ, မ့ၢ်ဖုဧၢ ပှၤဖုထိၣ်လဲၤဝါန့ၣ်နီၤ ထုးထီၣ်ဝဲဒၣ်ထံခွဲးလီၢ်နၤဧၢတဲဝဲ, ထံခွဲးလီၢ်လံၤဖီဃးနၤဘၣ် ဖးအံၤလံဝဲ, ရိထီၣ်ဝဲတၢ်သ့တၢ်ဘၣ်နၤဧၢ, ဘိလီၤဝဲထံရီၤရီၤရီၤ ထံပူတပူန့ၣ်သ့ၣ်ဒီဖျၢၣ်တဲဝဲ, အတၢ်အိၣ်ဆံးဆံးဖိလီၤနီၤ မၤသးတဒိၣ်လီၤယဲၢ်ဘၣ်တဲဝဲ, ရိဝဲဒၣ်တဖျၢၣ်ဘျီအံၤ အီလီၤနီၤ တၢ်အၢၣ်လီၤအီလီၤမ့ၢ်ဟးဂီၤဒီး မ့ၣ်အူအီၣ် မ့ၣ်အူအီၣ်ဒီးဟးဂီၤက့ၤနၤလီၤ. ပှၤအီလီၤဝဲပကတဲမးနီၤ ထံတခွးဘျီန့ၣ်တဲဝဲ, ဖးပနၢ်တဂၤန့ၣ် လီၤဂာ်လီၤဃံၤန့ၣ်, သးပ့ၤနီၣ်သးဖဲတဘျီဃီလီၤတဲဝဲ. ဝံၤဝဲတဲဝဲလံ, ကဲကဲကဲ အဝဲအံၤ လဲၤဘျၢၣ်န့ၢ်ထံနီၤ ဟးက့ၤထွါကစီက့ၤသးလံၤဖးပနၢ်တဂၤအလိၤဒံး, အဝဲကစၢ်ဒီးတၢ်ဒၢးအီၤဒီးယံာ်လီၤက့ၤ လီၤဘှံးလီၤတီၤလီၤက့ၤ. တဘျီန့ၣ် ပှၤဒူသဝီလၢနၤကွၢ်ဝဲနၤဧၢနီၤ, ဖုတဂၤဒုးမူနီၢ်မုာ်နၤဖုတဂၤ တဘျီန့ၣ်နီၤ ကဲန့ၣ်ပှၤလဲၤစံးဘျၢၣ်န့ၢ်ထံနၤဧၢတဲဝဲ. တဘျီန့ၣ်နီၤ ပှၤထိၣ်ဝးဝံၣ်ကသူၣ်ဝးဘ့ၣ်လီၤ ဖးပနၢ်နီၣ်ထီၣ်သးတဲဝဲ. နီၣ်သးကယီကယီကယီလီၤနၤ ပှၤကစၢ်ကလီၤဘှံးလီၤတီၤလီၤက့ၤတဲဝဲ. ပှၤဖုဧၢ, မတၤလဲၣ် လီၤဘှံးလီၤဖုးန့ၣ်, ဃိသးဃံအိၣ်ဒီးအနူၤအိၣ်ဒီးနၢ, မ့ၢ်လီၤစဲးခီလီၤစဲးနၤ, ကူတၢ်ကၤတၢ်သ့ၣ်တဖၣ်န့ၣ် လီၤဂာ်ထံၣ်ဘၣ်နီတဘျီဘၣ်ဖုတဲဝဲ. မဲာ်သၣ်ချံဝီအိၣ်လီၤပျံၤတပှၢ်ဂၤန့ၣ် ဖုမတၤလဲၣ်ဒၣ်န့ၣ်, ဖုစူးသးဒီး သးသးပ့ၤနီၣ်သးဖုတဲဝဲ. လၢခံမးဖုကတဲပျးနၤဖုလံ. ကဲ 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 မၤတဘၣ်ဘၣ်နီၤ ကဲတဝီသးပှၢ် အဝဲဟံၣ်လၢအံၤနီၤ တၢ်ကီတၢ်ခဲတၢ်ဘၣ်ယိၣ်ဘၣ်ဘှီတအိၣ်နီတမံၤလၢၤဘၣ်. ခံမံၤတမံၤနီၤန့ၣ် အဝဲအံၤ ဒ်သိးတဝီသးပှၢ်တဲဝဲအပှ့ၤန့ၣ်, ကဲနသုခံဂၤဒီးဆၢတဲာ်လီၤက့ၤသုသးန့ၣ်ဝံၤလီၤမးနီၤ. ပှၤတဘျီန့ၣ်နီၤ တဝီလၢတဝီသးပှၢ်န့ၣ် ကိးပူၤအီၤနီၤ တဲဒၣ်တဘၣ်နီတပူၤလၢၤဘၣ်တဲဝဲ. သရၣ်နီၤ ဘၣ်နီၤနီၤဟဲန့ၣ်နၤဧၢ, ဒီးဆ့ကူးဆ့ကၤသရၣ်ဒီးထၢၣ်ဒီးမီၤနၤဧၢ, ဒီးကတီၤပူၤကတီၤပှဲၤမ့ၣ်အူနီၢ်နီၢ်တဲဝဲ. ပှၤဂဲၤဝဲတန့ၢ်ဘၣ်နီၤ, တၢ်သ့တၢ်ဘၣ်တၢ်စိတၢ်ကမီၤကၢ်ဒီးတဲတဘၣ်လီၤက့ၤဘၣ်တဲဝဲ. ဖုဖုထိၣ်လဲၤဝါကွၢ်မူမူဒီနီၢ်နီၤ ဒီးပနဲသၢဘိၣ်ဒီးညါသိးတဘျုးလီၤတဲဝဲ. ဝဲဂဲၤဝဲမူနီၢ်နီၤ ပှၤတဝီသးပှၢ်လီၤကမၢကမၣ်လီၤက့ၤတဲဝဲ. တဘျီန့ၣ်ဝံၤလီၤန့ၣ် ပှၤဒူဖိတဝီနၤဧၢ, သူၣ်ခုသးခုဒီတဝီနၤဧၢတဲဝဲ. ခဲန့ၣ်ဘျီနီၤ ဘၣ်တဲလၢအဖုၣ်န့ၣ်နီၤ တဲဝဲဒၣ် ခဲန့ၣ်နီၤ က့ၤအိၣ်ဘှံးအိၣ်သါက့ၤလၢတဝီသးပှၢ်ဟံၣ်န့ၣ်တဲဝဲ. တုၤလၢမုၢ်ဟါလီၤဘျီန့ၣ်နီၤ ကဲန့ၣ်နၤ တဝီသးပှၢ်ခံသးပှၢ်ဂၤန့ၣ်တဲဝဲ ဆၢတဲာ်လီၤသးလၢ ပကတဲမးနီၤ တဝီထးခီတဝီသးပှၢ်န့ၣ် ဟဲလီၤနီတဘျီန့ၣ် ကဟဲလီၤဟ့ၣ်က့ၤစ့မးနီၤ. ခံမံၤတမံၤန့ၣ်နီၤ မၤဝဲတၢ်အၢၣ်လီၤအီလီၤလံ. ဘၣ်မနုၤဃိလဲၣ်နီၤ အကစၢ်ဂၤပှ့ၤကနၣ်က့ၤသ့ၣ်န့ၣ် ပှ့ၤဝဲတဘူၣ်လၢၤဘၣ်. ပျံၤဘၣ်ဝဲဖုဖုထိၣ်လဲၤဝါ ဘၣ်မနုၤဃိလဲၣ် အဝဲမၤဝဲတၢ်အၢၣ်လီၤအီလီၤဒီးဖုဖုထိၣ်လဲၤဝါဝံၤလံ. ခံမံၤတမံၤန့ၣ်နီၤ အဝဲအၢၣ်လီၤအီလီၤအဒိၣ်ဖုတဝီသးပှၢ်ဝံၤဒီးယံာ်လံ. ပှၤတဝီသးပှၢ်လၢဖုဖုထိၣ်လဲၤဝါဟဲပိာ်တခံဂၤန့ၣ် ကန့ၢ်ဘၣ်ဟံၣ်သ့ၣ်ပၢ်ဘျီဒီးမိၢ်နီၢ်လီၤယလီၤတဲဝဲ. ကစၢ်သူၣ်ခုသးခုဝဲဒ်န့ၣ်တဲဝဲ. ပှၤတဘျီန့ၣ်ဖဲန့ၣ်နၤ သံးကစၢ်အိၣ်တဂၤဒီးက့ၤတဲဝဲ သးသရၣ်ဖးဒိၣ်ဒီးတဂၤညါနီၤ, ဟဲကၠီၤဒီးကတီၤပှဲၤနၤဧၢ, ဒီးပန့နၢမူမးနီၤ, လုၢ်အီၣ်လုၢ်အီဝဲဆၣ်မိၢ်မိၢ်နီၢ်နီၢ်နၤဧၢ, ယသရၣ်န့ၣ်ဖဲတဝီန့ၣ်နၤ ပှၤပတြီၤဒီတဝီညါ, ဘၣ်မနုၤဃိလဲၣ်မၤဝဲတန့ၢ်ဘၣ်လဲၣ်, သရၣ်တဂၤပန့သၢဘိဒီးကတီၤပှဲၤလီၤတၢ်မၤန့ၢ်နၤဧၢ, မ့ၢ်ပျၢ်မံၤလဲၤဝဲဒီးပှၤမုၣ်ပှၢ်တဲဝဲ ပှၤဖုပှၢ်ဧၢ, ပျၢ်မံၤလဲၤတမ့ၢ်ဘၣ်, ဖုသးပှၢ်န့ၣ် ဘၣ်တၢ်ကိးမံၤလၢဖုဖုထိၣ်လဲၤဝါ, တၢ်အူတၢ်ပီသရၣ်ဖးဒိၣ်ညါ, သံလၢလၢပှဲၤပှဲၤလီၤ, တမၤဖျါစုမ့ၢ်ခီမ့ၢ်ဘၣ်ပှၤန့ၣ်, ပှၤဒီးဝဲလဲၤပၠးတၢ်မၤဟါက့ၤနီၤ, ဘိယွၤသံကြီကြီကြီဝဲ, မ့ၢ်န့ၣ် ယကလဲၤကးကွၢ်တဘျီဖိဝဲ သးဝဲအံၤနီၤ သးမူၤဖဲလဲၣ်မူၤ သးသရၣ်န့ၣ် မၤပျၢ်သးန့ၢ်တဘျီဃီလီၤ. မ့ၢ်ဒုးအီသးထံတကွံာ်န့ၣ်မးနီၤ, အဝဲသးအီကွၢ်သ့မိၢ်မိၢ်သးကလဲၤလၢအအိၣ်ဒံး, မ့ၢ်မၤပျၢ်သးကန့ၢ်ယီၤယၤ, မၤပျၢ်သးမ့ၢ်တန့ၢ်ဘၣ်ဒုး ဟံၣ်လွဲၢ်ဒုး အဝဲမၤကဒါဝဲဒၣ်ဘၣ်ဃးလၢတဝီဖိအမဲာ်လီၤ. နၤအီၣ်တသ့ဘၣ်သရၣ်ဒ်အံၤတဲဝဲ တဲကျီတၢ်တဂ့ၤဖုပှၢ်, သရၣ်ဝဲန့ၣ်ထံၣ်နၤမိၢ်လံၤမိၢ်ပှၢ်မူနီၢ်လီၤ. ဖဲနလဲၤလၢသံလၢဃိးအခါန့ၣ် နၤနကထံၣ်ဝဲလဲၣ် ပဝဲပအိၣ်လီၢ်ခံပထံၣ်နၤမဲာ်. တဲအါတဲအါတဂ့ၤ အိၣ်ဃိဝဲဒူဖိတဝီအဂၤတဂ့ၤ, ပကဘၣ်အိၣ်ဃိဝဲပကစၢ်ဒူဖိတဝီဖိလီၤ. ပှၤအီၣ်မ့ၢ်အသံကြီကြီနၤ, ပှၤတကိးလၢာ်ဖျီနၤ မူၤရ့ဒံးနၤဧၢ, ဟးနၤ ဟးနၤက့ၤသ့ၣ်မးလၢကပၤကပၤဒ်န့ၣ်တဲဝဲ အမါတဲအီၤလဲၤတဂ့ၤနၤ နတဝီသးပှၢ်ဟံၣ်ဒီးနမူၤ, ဒီးနမဲာ် ပကတဲမးနီၤမူၤဒ်အံၤ, ကဲကဲကဲ မၤန့ၢ်ယၤတကုာ်ဒီး မၤန့ၢ်ယၤတကုာ်ဒီး တလိၣ်ဆါလီၤဘၣ်ထါညါအံၤ, ဘၣ်ဒီးအမါန့ၣ်အိၣ်တဝီပူၤဒုး ဘၣ်ဒီးဒိဆါသ့ယၤဒီး တဲတဘၣ်ဒီးယဘၣ်, ဒီးအမါပျံၤဘၣ်အီၤက့ၤ နဲလီၤအီၣ်တကုာ်ဖိတဲဝဲ, ဝဲလဲၤကၠီၤဒီးသံတကုာ်နၤဧၢ, ထိးလီၤကိးလၢတဝီသးပှၢ်န့ၣ်လဲၤလီၤတဲဝဲ ပှၤဒီးဖျီၣ်ခံပ့ၤက့တကုာ်နီၤ နအုၣ်ဖံးနၤဧၢ လုၢ်ထံလုၢ်နိတမုာ်နီၢ်ယီၢ်ပှၤတဂၤတဲဝဲ, လဲၤဝဲဘူးထီၣ် ဘူးထီၣ်ဘူးထီၣ်နၤ, ကွၢ်ဃီၤကၠိတၢ်လၢတဝီသးပှၢ်ဟံၣ်ပူၤန့ၣ်တဲဝဲနီၤ, တဝီသးပှၢ်ဒီးပှၤဒူဖိတဝီဖိခံသးပှၢ်န့ၣ်နီၤ, ဆၢတဲာ်လီၤသးလၢတၢ်ဟဲဟံၣ်ဖျၢၣ်န့ၣ်အဂ့ၢ်အကျိၤမးနီၤ, ဖုဖုထိၣ်လဲၤဝါဒီးအိၣ်ဖဲသးလၢ်ပူၤန့ၣ်နီၤ, အီၣ်ဘၣ်တမီၤကျိခုလံလူဒီးယဲလီၤတဲဝဲ, ပှၤတဘျီန့ၣ်နီၤ သံးကစၢ်နၤကလုၢ်သီၣ်လံတဲဝဲ ဟ့, ဟ့, သရၣ်တမှံၤအိၣ်ဂၤဖဲအံၤ, တဝီသးပှၢ်ကွၢ်လီၤဝဲဃဲဃဲဃဲ, ဒီးဖျီၣ်ဖးလၢာ်, ဒီးနမူဒီးက့ၤက့ၤက့ၤ, ဒီးဟးဒီးတကျၢၤကျၢၤတကျၢၤကျၢၤနၤဧၢ နကဘၣ်ဒိဘၣ်ထံးဒီး, တဝီသးပှၢ် တဝီဖျၢၣ်ပူၤအံၤဖးလၢာ်အိၣ်တလၢာ်လီၤနီၤ, ကဲ နသရၣ်တမှံၤအိၣ်ဖဲလဲၣ် ယအဲၣ်ဒိးစးပၠးတၢ်သ့တၢ်ဘၣ်ဒီးဒ်, ယအဲၣ်ဒိးစးပၠးတၢ်သ့တၢ်ဘၣ်တမ့ၢ်ဘၣ်, အဲၣ်ဒိးမၤကွၢ်အီၤမးနီၤ, တၢ်သ့တၢ်ဘၣ်ကအိၣ်ထဲလဲၣ်. ယသရၣ်ဟဲယီၤဒီးကတီၤပူၤကတီၤပှဲၤဒီးတၢ်နၢမူမူမူနီၢ်နီၢ်ဒီး, ဟံၣ်ဖျၢၣ်ဒီးမၤဝဲတန့ၢ်ဒီး, မ့ၢ်သရၣ်ဂၤမ့ၢ်ပၠးမံၤအလဲၤဝဲတဝီသးပှၢ်, တၢ်လၢသရၣ်န့ၣ်ပၠးမံၤအလဲၤဒီးမၤကဒါပမဲာ်သ့ထီၣ်ယဲလီၤ. ပှၤဖးလၢာ်နၤတဂၤအံၤ, ပာ်လံာ်ပာ်ကဲသရၣ်ယဲနၤ, ပာ်လံာ်ပာ်ကဲဒုး ပာ်လံာ်ပာ်ကဲလီၤ. ကဲကဲကဲ နကိးန့ၢ်ယၤဒ် ပှၤနီၤ မၤသးဂံၢ်ဂ့ၤဘါဂ့ၤယဲ, တဝီသးပှၢ်ဖဲတဝီဖျၢၣ်နီၤ ပှၤစံၣ်လီၤပှဲၤနာ်က့သ့ၣ်နၤ ပှၤဒူဟုနီၤ ယဲလီၤတဲဝဲ. သုပြဲၤယၤတဂ့ၤနီၤ ယလိၣ်ဘၣ်သရၣ်တမှံၤတဂၤအံၤ, တၢ်သ့တၢ်ဘၣ်ကဆူၣ်န့ၣ် ယသရၣ်ဒုးညီဝဲလဲၣ်, အိၣ်ဒၣ်အိၣ်လီၤကူဒၣ်ကၤဒၣ်ဃးပြူခိၣ်ဆူၣ်ဝါလၢာ်လံဒီး, သုပြဲၤယၤလဲၤလိာ်ယၤ တီနသုခိၣ်သၣ်ဃံဒီးပလ့နီၤနၤ. ပှၤဖုဖုထိၣ်လဲၤဝါန့ၣ် ကွၢ်ဃဲဃဲဃဲနီၤ ဖိသၣ်ဝဲဘၣ်ဒီး အဲၣ်ဒိးထံၣ်တၢ်ဖးဒိၣ်ညါမးနီၤ. သးမ့ၢ်တမၤဖျါထီၣ်သးသးတၢ်သ့တၢ်ဘၣ်တကဲးနမးဒုးဘၣ်သ့ၣ်န့ၣ် အဝဲကမိၢ်ကယံာ်ဖးထီတၢ်ဖဲအံၤ, တဝီသးပှၢ်ဒီးဝဲဒူဖိတဝီဒုးမံတန့ၢ်လၢၤဘၣ်. တဝီသးပှၢ်န့ၣ် တဲနီၣ်ဝဲက့ၤ ကစၢ်တဝီသးပှၢ်န့ၣ် ကဲဖးလၢာ်ဧၢ, နသရၣ်န့ၣ် ပနာ်အီၣ်တၢ်တၢ်အီၣ်မးနီၤ, မ့ၢ်သရၣ်ဖးဒိၣ်ဒီတဂၤညါ, အိၣ်ဒီးတၢ်သ့တၢ်ဘၣ်လၢလၢပှဲၤပှဲၤန့ၣ်, အဝဲဒီးဟဲလၢမဲာ်ကပီၤနါကပီၤမးနီၤ, နဲလၢမဲာ်မူၤနါမူၤယါအံၤ တၢ်တူၢ်အနၢ်တဝီသးပှၢ်တထးခီဒီးပှၤဒူဖိတဝီဖိအံၤ, ဟဲ တဝီသးပှၢ် ယသရၣ်န့ၣ်နီၤ ယလဲၤဃ့တၢ်သ့တၢ်ဘၣ်လၢအိၣ်န့ၣ်ညီကက့ၤလီၤ. နမၤယၤတဂ့ၤ, မုၢ်ဝါထီၣ်နပျံၤလီၤစဲးဖးထီဒုးညီဘၣ်. တဝီသးပှၢ်န့ၣ် ပျံၤဘၣ်ဖးလၢာ်လၢ အဝဲန့ၣ်နီၤ ပဝဲသရၣ်န့ၣ်ခံန့ၣ်တဲဝဲ, အိၣ်ဒီးတၢ်သ့တၢ်ဘၣ်နီၤ, ဒ်သိးပှၤညီလၢညါကိၢ်နါကၠိလိာ်သးလီၤက့ၤ တဝီသးပှၢ်န့ၣ်ပျံၤဝဲဒ်န့ၣ်တဲဝဲ တဘျီန့ၣ်နၤ ဖုလၢၢ်ဖုလၢၢ်ဝဲလဲၣ်နီၤ ဖုဖုထိၣ်လဲၤဝါန့ၣ်နၤ ကွၢ်ဃီၤကယီကယီ, ကဲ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  ဖိသ့ၣ်ဖံလ့ၣ်သီၣ်သဲနီတဂၤတဂ့ၤနီၤ, ကဲဖုလံၤဖါလၢနမိၢ်လံနီၤ တဖုတဲ ခဲမုၢ်ဆ့ၣ်မးဟဲဖုတဲ, ဖု, နပျိၢ်တကိးနဖိသ့ၣ်ဆူၣ်ဝါလၢလံ နညၣ်ပှၢ်ဒိးန့ၢ်သရၣ်ဒံး, ပာ်ကဲနၤကဲဝဲလဲၣ်, ကဲ မ့မ့ၢ်ဒ်န့ၣ် တဲဒၣ်လဲၤလိာ်တၢ်ဆၢကတီၢ်ဒုးပှၤ မိၣ်သးမံဘူၣ်သးဂဲၤယဲ, အဝဲယအဲၣ်ဒိးတဲနၤမ့ၢ်နီၤ, ယမိၢ်သ့ၣ် နမၤပျၢ်ကွၢ်ယၤတဘျီဖိ, ယသရၣ်န့ၣ် ဒုးအီၣ်ယၤထံတခွးန့ၣ် ယပျၢ်လီၤ. ဖုဖုထိၣ်လဲၤဝါန့ၣ် ကွၢ်ကယီကယီကယီနီၤ, ကဲ နအဲၣ်ဒိးလၢနသ့ၣ်ပျၢ်ဒ်န့ၣ်ဧါဒီး, ယဘိၣ်သးလၢယသ့ၣ်ပျၢ်, သနာ်က့တလိၣ်ဒုးအီၣ်ယၤထံအူထံဖီဘၣ်, နကဘၣ်အိၣ်ကၠိလၢအယံာ်ယါန့ၣ်ကဲလီၤ. ဖုဖုထိၣ်လဲၤဝါန့ၣ်နၤ ပှၤတဘျီန့ၣ်နီၤ ကွၢ်ဃီၤဝဲတဝီသးပှၢ်ဒီး ပှၤဒူဖိတဝီဖိန့ၣ်, ကဲကဲကဲ မၤတဘၣ်ဘၣ်နီၤ ပှၤဝဲအံၤဒုး မ့ၢ်နမၤပျၢ်ဝဲဒုးဘၣ်ဒီးတမံဘၣ်မးနၤ. ဖုဖုထိၣ်လဲၤဝါလဲၤဆ့ၣ်နီၤဖဲဃီတ့ၢ်ခိၣ်န့ၣ်ဃဲတဲဝဲ, ဖုဖုထိၣ်လဲၤဝါန့ၣ် အူသူၣ်ကၠိအီၤဒ်လီၤဝဲ, ဝံၤတဘျီန့ၣ်ဒ်လဲၣ်ဂီၤလဲၣ်တဘၣ်ဘၣ်, ဘၣ်ဃးလၢဝဲအီၣ်ဝဲသ့ၣ်ဖိမ့ၤဖိနီၤ စုၣ်အပျၢ်နီၤ လီၤဟုဖၢပမူၤသ့ၣ်တဖၣ်န့ၣ်တဲဝဲ, ပျၢ်လၢာ်ပျီတဲဝဲ, ယပျၢ်လံမုၢ်, မ့ၢ်ယမူၤမ့ၢ်ယၤနၤ, ပှၤဝဲကွၢ်ထံအီၤတဂၤတဂၤနၤ, တဘျီဖုန့ၣ် ပျၢ်ညီမုၢ်, ပျၢ်ဝဲဒၣ်အကစၢ်အိၣ်သးပျၢ်ဒီး, ကဲဖုလံၤဧၢ နပျၢ်လံက့ၤက့ၤနီၤ, ယပျၢ်မူၤနီၢ်မုၢ်, ပှၤတဘျီန့ၣ်နီၤ အဝဲစဲးအီၣ်ဒီးတၢ်တကွဲးန့ၣ်နၤ ပှၤမၤသးအဲၣ်ဒိးယံာ်တၢ်လီၤနၤ, ယမ့ၢ်ဂီၤယပျၢ်လံ, ယအီၣ်တၢ်တကွဲးခံကွဲးဒီး, သနာ်က့န့ၣ် နမၤပျၢ်ဝဲယၤဒ်, ပျၢ်ဒီးယဲတကးဒံးဘၣ်, သ့ၣ်ဖဲပလီၢ်ပူၤအံၤ ဒုးကဲထီၣ်လၢထံဒံး ပှၤဖုဖုထိၣ်လဲၤဝါန့ၣ် သးအ့န့ၢ်အီၣ်ယနၤဧၢနီၤ တဘျီန့ၣ်နီၤ မ့ၢ်ဘၣ်တဲလၢဖုန့ၣ်တဲဝဲ, ဖုဖုထိၣ်လဲၤဝါန့ၣ် ဘၣ်ဒီးအဲၣ်ဒိးမၤဆူးမၤဆါအီၤကယီယီယၤဒီးတဲတဘၣ်ဝဲ, ဖုဖုထိၣ်လဲၤဝါန့ၣ်နီၤ ရိးထီၣ်ဝဲတၢ်သ့တၢ်ဘၣ်ဒီးဖၠါဖိနၤ အိၣ်မၤဂၢၢ်တ့ၢ်တဲဝဲ, မၤသးပျၢ်တပျၢ်ဘၣ် ကၠီဒီးသံဘျီတကိးအိၣ်ဒံးလီၤတဲဝဲ, အဝဲအံၤန့ၣ် နဟူးနဂဲၤတန့ၢ်လီၤမးနီၤ, ပှၤ နကွၢ်ဟူးတန့ၢ်ဂဲၤတန့ၢ် တဲနၤတဘၣ်နီတပူၤလီၤတဲဝဲ, တဘျီဒီးအမါအံၤကံၣ်လံ တိၢ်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 , ဖးလၢၢ်ဖဲလဲၣ်နၤတဂၤအံၤ, ဒ်သိးငါအါန့ၣ်တဲဝဲ, တဘျီန့ၣ်နီၤ အမါန့ၣ်ဟဲဖီၣ်န့ၣ်တဲဝဲ, လီၤဂာ်ဒ်သိးပှၤဆဲးလီၤတၢ်ဂၢၢ်တ့ၢ်န့ၣ်တဲဝဲ, တဘျီ ဖးလၢၢ်နဘၣ်မနုၤလီၤ, ဖးလၢၢ်, ဖးလၢၢ်, ဖးလၢၢ်န့ၣ် အိၣ်ဒ်န့ၣ်လီၤနီၤ ပှၤတဘျီန့ၣ် ကွၢ်ဃီၤတဝီသးပှၢ်ပူၤန့ၣ်, ဖုဧၢ, မၤဘျါက့ၤသးဝၤအံၤ ဝံသးစူၤနၤဖုဧၢတဲဝဲ, ဖုဖုထိၣ်လဲၤဝါန့ၣ် ကွၢ်ဝဲပကတဲမးနီၤ အမါန့ၣ်နၤသးကညီၤဘၣ်အမါဒီးယဲတဲဝဲ, ဖုဖုထိၣ်လဲၤဝါန့ၣ်နီၤ ရိးကဒံရိးကဒါလီၤန့ၣ် နၤက့ၤနီၣ်က့ၤသးတဲဝဲ က့ၤနီၣ်ထီၣ်က့ၤသးဘျီန့ၣ် ဖုထိၣ်လဲၤဝါတဲဝဲ ကဲဖုလံၤ, နပျၢ်လံယၤအံၤ, ဖုပျၢ်လီၤလံတဲဝဲ, နအီကွၢ်နသ့ၣ်နကၠီမီတကိးန့ၣ်နီၤ နအီကွၢ်ဒ်တဲဝဲ, အဝဲအီဝဲအသ့ၣ်တကိးန့ၣ်တဲဝဲ တၢ်ကဲဒ်သိးထံဘျါယိယိန့ၣ်တဲဝဲ, ဖု, ယနၤလံ ဖုယနၤလံ, မုၢ်ပှၢ်နအီဒံး, ဖုသးပှၢ်မူနီၢ်လီၤ, အံၤနအီကွၢ်နသ့ၣ်နဒိအံၤ လီၤဂာ်ထံန့ၣ်တဲဝဲ, ပှၤမါန့ၣ်နၤ တုၤလၢဝၤတဲထီၣ်ဒ်န့ၣ်လီၤန့ၣ် မၤသးတနာ်ဝဲတၢ်တဒိၣ်ဘၣ်တဲဝဲ, အီပျၢ်ဝဲသ့ၣ်တကွံာ်လီၤန့ၣ် အတၢ်ကဲထီၣ်လၢထံတဲဝဲ, ဖုဖးဒိၣ်, အဝဲနမ့ၢ်မၤကဲထီၣ်လၢထံန့ၣ် မၤကဲထီၣ်ဖဲသးဝၤကၠီၤဂၤကဲလံအီၤ, နမ့ၢ်မၤကဲထီၣ်ထံခဲလၢာ်လၢသးဟံၣ်ဂၤဒုး, သးဒုးသးဒိဆါအီၣ်သ့လီၤ ဖုဧၢတဲဝဲ တၢ်လံၤမုၢ်, ဘၣ်ကိၢ်ဘၣ်ဂီၤတဂ့ၤနီၤ, ဖုန့ၣ်တအဲၣ်ဒိးမၤဆူးမၤဆါသုမးမးနီၤ, အဝဲဟဲဒီးမုၢ်နၤတၢ်ခံး ဒီးပှၤတၢၣ်ပီၣ်တၢၣ်ပီတၢ်တချုးဝဲနၤဧၢ, ဒီးအဝဲကိးပသူကိးပတီၢ်နီၢ်ကီၢ်လီၤ ဖုမံၤလဲၤလိၤဘျီဒီး, ဖုဒီးအဲၣ်ဒိးမၤကွၢ်အီၤဒ်လီၤ, ဒီးဘၣ်ကိၢ်ဘၣ်ဂီၤတဂ့ၤ, ကဲ ဖုလံၤဖးလၢၢ်, နၢ်ပၢၢ်လံဧါမ့ၢ်ယၤနၤ, ဖု ဝံသးစူၤအီၤဖု, က့ၤက့ၤက့ၤအိၣ်ဘှံးက့ၤလၢနဟံၣ်နဃီန့ၣ်, ကဲ ဖုလံၤမုၢ် က့ၤမူက့ၤနဝါန့ၣ်, ဆိကမိၣ်ဆိကမးတၢ်နီတမံၤတဂ့ၤနဝါဖုတဲ ပှၤတဘျီန့ၣ်နီၤ ဖုဖုထိၣ်လဲၤဝါန့ၣ် ကွၢ်ဃီၤ ဖးလၢၢ်ဒီးအမါက့ၤမူၤအီၤန့ၣ်တဲဝဲ, ဂံၢ်ဂုာ်မၤခိၣ်လီၤက့ၤလီၤတဲဝဲ, ပှၤတဘျီန့ၣ် ဘၣ်တဲလၢဖုန့ၣ်နီၤ အက့ၤဆ့ၣ်နီၤဖဲန့ၣ် ပှၤဒီတဝီန့ၣ် လီၤကမၢကမၣ်ဝဲလီၤဒီး, ဖုဖုထိၣ်လဲၤဝါ, ဖုဖုထိၣ်လဲၤဝါတဲဝဲ တုၤလၢတဘျီန့ၣ်နီၤဝံၤဝဲတဘျီန့ၣ်တဲဝဲ, ပှၤတမ့ၢ်ဘၣ်နီၤ ဘၣ်ဃးဒီးပကတဲမးနီၤ ဖးလၢၢ်အမါတဝီန့ၣ်တဲဝဲ, တၢ်မုၢ်ပှၢ်အိၣ်တဂၤတဲဝဲ, တၢ်မုၢ်ပှၢ်တဂၤန့ၣ်ဒီး ဘၣ်တဲပှၤကညီဒ်သိးယိၤလၢဃိသၣ်ဃံတဖျၢၣ်ဒ်န့ၣ်တဲဝဲ, တၢ်သ့ၣ်တဖၣ်န့ၣ် အါတက့ၢ်လၢအိၣ်လၢပိာ်မုၣ်လီၤမးနီၤ ဒ်သိးယိၤဃိသၣ်ဃံတဖျၢၣ်ဒီးသူၣ်ဒီးပှ့ၤဒ်န့ၣ်တဲဝဲ ဒ်သိးပကတဲမးနီၤ ပှၤသ့ၣ်တဖၣ်န့ၣ်နၤ အါတက့ၢ်လၢပိာ်ခွါမ့ၢ်အိၣ်န့ၣ် ထီၣ်မံပိာ်မုၣ်တဲဝဲ, ပှၤသ့ၣ်တဖၣ်န့ၣ်မးနီၤ မ့ၢ်ပိာ်ခွါတဲဝဲ, မ့ၢ်ပိာ်မုၣ်န့ၣ်နီၤ ဟးအီၣ်ဝဲပှၤတၢ်ဖိတၢ်လံၤတဲဝဲ, ပ ပှၤတဘျီန့ၣ်နီၤ ဖးလၢအမါတဲကူသူၣ်အီၤတဝဲ, တမ့ၢ်ဘၣ်ဖုပှၢ်ဧၢ, လဲၤတဲဘၣ်ပဖုထိၣ်လဲၤဝါန့ၣ်, လၢပတဝီန့ၣ်ဒီးတဝီဖိတဖျၢၣ်န့ၣ် ဖဲနထံၣ်အိၣ်တဘျီန့ၣ်, မုၢ်ဂၤမဲာ် မုၢ်ဂၤမဲာ် ဆ့ၣ်နီၤ ပကတဲမးနီၤ ဃးအီၣ်ဘုဃိၣ်သၣ်ဃံအူတရံးဒီးမီကဲတဂၤန့ၣ်, လါသံလါပှဲၤနီၤန့ၣ် ယူၤနီၤဒီးဃိၣ်သၣ်ဃံတဖျၢၣ်န့ၣ်, အဝဲဒၣ်နၤဧၢ ပှၤပျံၤပှၤဖိဂၤဒီတဝီ အိၣ်ဟံၣ်လီၤဆီတဖျၢၣ်န့ၣ်ဧါ, အီ မ့ၢ်ဒီးယ့ၣ် အီ မ့ၢ်သရၣ်ဂဲၤကြီန့ၢ်လံဧါဒီး တဲတဘၣ်ဘၣ် သရၣ်ဟဲလၢညါတဘျုးဂၤယါနၤ, အတဲတဘၣ်လီၤယ့ၣ်ဘၣ် မၢဖုဖုထိၣ်လဲၤဝါလဲၤကွၢ်ကွၢ်တဘျီဖိ, အီ အီ မ့ၢ်ဒီးယ့ၣ်, ဘၣ်ယိၣ်ဘၣ်ဘှီတၢ်တဝီဖျၢၣ်န့ၣ်, ပှၤတဘျီန့ၣ်နီၤ အီၣ်မ့ၤအီထံဝံၤတၢ်, ဖုလီၤဘျီနီၤ လဲၤဝဲလၢဖုဖုထိၣ်လဲၤဝါအိၣ်န့ၣ်ဝဲ, လဲၤတုၤဝဲလၢဖုဖုထိၣ်လဲၤဝါလီၤန့ၣ်နီၤ ဘါလီၤဝဲဖုဖုထိၣ်လဲၤဝါဃဲဃဲနီၤ, ဖုလံၤဧၢ တလိၣ်ဘါလီၤဖုဘၣ် ဖုတဲ ဖုဝဲကဲထီၣ်ပှၤကညီဒ်သိးသုလီၤ, အပှၤဖုဝံသးစူၤလီၤနၤဧၢ မနၤဂ့ၤပှၤမၤကမၣ်ဘၣ်နၤဖးဒိၣ်ဖုတဝဲ, ဖးပနၢ်န့ၣ်ကွၢ်လီၤဘျါနၤ, နမၤကမၣ်အံၤဖုနီၤ မနၤဂ့ၤဂ့ၤလၢထံသးတန့ၢ်ဘၣ်, ထံသးမ့ၢ်တန့ၢ်ဘၣ်နီတကဲဝဲဒီးဒုး နၤန့ၣ်ယၤန့ၣ် ကဲထီၣ်ပှဲၤထူအီၤ နမ့ၢ်အိၣ်တဝီဖျၢၣ်ဃီန့ၣ်ယၤယဲ, ယထိနၤကိးနံၤဒဲးလီၤ ဖးလၢာ်တဝဲ, ဖုတဂၤန့ၣ်လံၤဧါဒီး, စီၤသးစီၤသးဖးပနၢ်, သးလံၤလီၤ ဖုလံၤတဝဲ, ဘၣ်နီတမံၤဘၣ် ဖုဘၣ်နီတမံၤဘၣ်, ဖုယဲဒီးတဲပၠးတၢ်တမံၤဖုတဝဲ, တဲအီၤတဲအီၤအါတိအါနၢ်တဂ့ၤ အပှၤဖုတမ့ၢ်ဝဲလၢသးမါတဝီန့ၣ်ဖု, တဝီပှၤယီၤပူၤလီၤ, သနာ်က့နၤ ပဝံၤလူညါဝဲကီၣ်ကးပယီၤတဝီဒီတဝီဒံး, တၢ်ပိာ်မုၣ်တဂၤ နီၢ်ကဲဒၣ်မုၣ်နီၤပှၢ်ဘၣ်တၢ်ကိးမံၤလၢ နီၢ်မဲာ်နီၢ်မဲာ်, မုၢ်ဂၤမဲာ်မ့ၢ်နီၤ, နာ်က့သ့ၣ်န့ၣ် အဝဲဃးအီၣ်ဘုဖုဧၢ, သးကွၢ်န့ၣ်နၤဧၢ, လီၤဂာ်ဒ်သိးဝဲအိၣ်လၢချၢဃံန့ၣ်နီၤ, မကၠီမကၠီအမိၢ်ပှၢ်န့ၣ် ဃၣ်သးဃၣ်သးဃိၣ်သၣ်ဃံဖျၢၣ်လီၤဖု, ကွၢ်ဃီၤသးန့ၣ် မဲာ်သၣ်မၤသးဂီၤဂီၤဖုတဝဲ, ထးခိၣ်ဘ့ၣ်ထီၣ်သူနၤဧၢ, ဝံၤဒီးသးဖုးမၤစၢၤပၢၤဖုတဝဲ, ပှၤမၤသးဒ်သိးဘၣ်တနၤလါပှဲၤန့ၣ်နီၤ, ပှၤတၢ်ကပီၤမၤမျါမျါ မျါမျါ မျါမျါနီၤ ပှၤတုၤလၢပှၤဒူတဝီထံၣ်အီၤန့ၣ် ပှၤပျံၤပှၤဖုးတၢ်ဒီတဝီန့ၣ်ဖု, လဲၤအ့ၣ်ထိးအီၣ်ဝဲတၢ်ဖိတၢ်လံၤလၢပှၤကတီၢ်ထံးနီၤ ပှၤဘုၣ်အီၣ်တၢ်သ့ၣ်တဖၣ်န့ၣ်, ပှၤဆိကမိၣ်သးဒုးပှၤကွၢ်လီၤဂာ်မုၢ်ဂၤမဲာ် မုၢ်ဝါဘျီန့ၣ်နီၤ ပှၤလဲၤကွၢ်မုၢ်ဂၤ မုၢ်ဂၤမဲာ်န့ၣ် တနီၣ်သးလၢၤဘၣ်. မုၢ်ဂၤမဲာ်န့ၣ် ဖဲအတနီၣ်သးဘၣ်န့ၣ်နီၤ ပကတဲမးပှၤလဲၤကွၢ်ဟုၣ်ကွၢ်လံၤလီၤန့ၣ် ကစၢ်သ့ၣ်ညါဝဲလီၤက့ၤ. ဆၢထၢၣ်မၤဘျၢတ့ၢ်နီၤ ဆၢထၢၣ်န့ၣ်ဖုဧၢ, အဝဲဒ်သိးဆိဃိၣ်သၣ်ဃံလဲၤလိာ်ပြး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 , ဒ်သိးပှၤဆိပှၤကိးဘိပှၤကိးဘိထီၣ်န့ၣ်ဖု, သနာ်က့နၤ ကွၢ်လီၤပှၤဒူတဝီဝဲန့ၣ် တဲထီၣ်ဝဲဒ်လဲၣ် သုဟဲမၤမနုၤလဲၣ်. တဲထီၣ်ပှၤဒူတဝီဒ်န့ၣ် အကလုၢ်န့ၣ်မၤသးသီၣ်ခံကတၢၢ်ခံကတၢၢ်ဖု, ပှၤဘၣ်ဒီးဒုး နလဲၤကွၢ်ဒုးနမၤကဘၣ်လီၤဖုဝဲ. ပူထီၣ်လဲၤဝါန့ၣ် ကနၣ်ဒၣ်ယၤခီ ယၤခီ ယၤခီနၤ, တၢ်ဝဲန့ၣ် နမ့ၢ်ဖီၣ်တရံးအီၤညီကက့ၤလီၤဖု ဖုလံၤ, ဖုကတဲနၤမ့ၢ်နီၤ, ဖဲလါသံလါပှဲၤလါဒိၣ်လါထီအဆၢကတီၢ်န့ၣ် အဝဲမ့ၢ်ဟးဃုအီၣ်ဆၣ်ဃိၣ်သၣ်ဃံတဖျၢၣ်န့ၣ် အမိၢ်ပှၢ်တကူးန့ၣ် နကၠီလီၤက့ၤတၢ်ပျီပူၤန့ၣ်မ့ၢ်နီၤ လဲၤစၢးဝဲဒ်လါန့ၣ်ဖုလံၤ, အဝဲန့ၣ်သံလီၤ, အကစၢ်ဒီးသံက့ၤ အမိၢ်ပှၢ်တကူးလီၤထူက့ၤလီၤဖုလံၤ, အဝဲန့ၣ်ညီကက့ၤလီၤနၤ, အပှၢ်ကမ့ၢ်ဧါဒီးဖု, မ့ၢ်လီၤမ့ၢ်လီၤ အပှၢ်တဘျီန့ၣ်နီၤ ဖးလၢာ်န့ၣ် ကွၢ်ခိၣ်ကွၢ်နၢ်နၤဧၢ, သံကွၢ်သံဒိးထီၣ်ဝဲနီၤ ဘၣ်ဃးလၢပကတဲမးနီၤ, အဝဲဒၣ် ဖုပကတဲမးနီၤ ထိၣ်လဲၤဝါတဝီတဝဲ, ခဲလီၤဒီးဖုထိၣ်လဲၤဝါန့ၣ် တဲအီၤဖဲန့ၣ်ဖဲန့ၣ်ဖဲန့ၣ်လီၤန့ၣ်နီၤ, ပှၢ်န့ၣ်အဲၣ်ဒိးမၤလိဝဲတၢ်သ့တၢ်ဘၣ်တဝဲ, မ့ၢ်ထံၣ်ပှၤတၢ်သ့တၢ်ဘၣ်မ့ၢ်အိၣ်တစဲးတမှဲးနီၤ အဲၣ်ဒိးမၤလိလီၤ, မ့ၢ်ထံၣ်သရၣ်လၢဒိၣ်ထီၣ်တစဲးလီၤန့ၣ် အဲၣ်ဒိးလဲၤမၤလိလီၤ, ပှၤကညီလူၤ ပကတဲမးနီၤ, ဒ်သိးပှၤသးပှၢ်တဲဝဲဒ်လဲၣ် မ့ၣ်အူကဲၤလၢန့ၣ် ကါညါလၢန့ၣ်, မ့ၣ်အူကဲၤလၢန့ၣ် ကါညါလၢန့ၣ် ပှၤဒ်န့ၣ်တဝဲဒၣ်ဖးလၢာ်န့ၣ် ပှၢ်ဖးလၢာ်န့ၣ် တဲဝဲကဲၤဖု မ့မ့ၢ်ဒ်န့ၣ် နဟ့ၣ်ကူၣ်ဟ့ၣ်ဖးယၤလၢအဂၤတမံၤဒီးကသ့တၢ်ဒီး, အဂၤတမံၤဒုး မ့ၢ်ဘၣ်တဲနၤလၢအဖုၣ်န့ၣ်မ့ၢ်အဖုလံၤ, အဝဲဒုးဖုမ့ၢ်တဲနၤလိၤလိၤန့ၣ်နီၤ အဝဲတလိၣ်တၢ်အူတၢ်ပီဘၣ်ဖုလံၤ, တၢ်သ့ၣ်တဖၣ်န့ၣ် အခါမ့ၢ်ဘၣ်လဲၤတၢၤက့ၤမိၢ်ပှၢ်တကုာ်န့ၣ်ဝံၤလီၤ, အဝဲန့ၣ်ဒီဒီနၤန့ၣ်နီၤ ဘၣ်သ့ၣ်ဒီးတၢ်ကကလၢာ်ကမၢမ့ၢ်နီၤ ကကိးပသူကလူၤဃုဝဲအမိၢ်ပှၢ် သနာ်က့တုၤလၢမုၢ်ဝါလီၤန့ၣ် မ့ၢ်ဘၣ်န့ၣ်မုၢ်လီၤန့ၣ်, ဒ်သိးပကတဲမးနီၤ နကထံၣ်ဒ်သိးတၢ်ကၠိၣ်အုၣ်သံတကုာ်လီၤဖုလံၤ, ပှၢ်ဖးလၢာ်နီၤ န့ၢ်ဝဲဖဲတကွဲးလီၤန့ၣ်နီၤ ပှၢ်ခိၣ်နူာ်ထီၣ်လံနီၤ, ကဲဖုမ့မ့ၢ်ဒ်န့ၣ် သးက့ၤဟးဝဲလၢသးမါတဝီတဖျၢၣ်တဝဲ, အၢယၤအၢယၤ ပှၢ်တဘျီန့ၣ်နီၤ တုၤလၢဖးလၢာ်န့ၣ်နီၤ န့ၢ်ဝဲဖုထိၣ်လဲၤဝါတၢ်ဟ့ၣ်ကူၣ်ဟ့ၣ်ဖးတကွဲးလီၤန့ၣ်နီၤ, စးထီၣ်ဖဲန့ၣ်နၤ လဲၤပူၤဝဲဒၣ်နၤဒီးယ့ၣ်ဒီး, တုၤလၢမုၢ်ဆ့ၣ်ဝီလီၤဒီး ဖုဖုထိၣ်လဲၤဝါဒီးတဝီသူၣ်ကံၢ်သးပှၢ်ဂၤနီၤဒီးဖးပနၢ်န့ၣ်တဝဲ, က့ၤထီၣ်ဝဲလၢအကစၢ်တဝီန့ၣ်လီၤနီၤ, ပကတဲလီၤလၢပကတဲမးနၤ ဖးလၢာ်တဘျီတဝဲ, ပှၢ်ဖးလၢာ်န့ၣ်နီၤ တၢ်တနံၤနီၤ ဘိၣ်ထီၣ်ဝဲတၢ်ဘူၣ်တၢ်စၢၤလံနီၤ, ကတီၤထီၣ်သးနၤဧၢ ဒီးပကတဲမး ဒီးဒီဖးထီတဘ့ၣ်နၤဧၢ ကျိတကျိတအိၣ်ဘၣ်ဖးလၢာ်န့ၣ်. တဘျီန့ၣ်နီၤ အမါတဲအီၤ ဖုပှၢ်ဧၢ မၤကွၢ်မၤကွၢ်က့ၤအီၤ တၢ်မုၣ်ပှၢ်တဂၤမ့ၢ်အိၣ်တဝီပူၤဒုးတညီဘၣ် မုၣ်ပှၢ်ဧၢ, ကတ့ၤတၢ်ဝဲဒူဖိတဝီပူၤမးနီၤ, မ့ၢ်ပှၤပျီလၢယၤ ပျီလၢယၤဒုးတဲလီၤဒ်တဘၣ်ဘၣ်. သးကဘၣ်က့ၤလီၤနၤ ဖုဖုတဂၤတဲတၢ်ဒုးဘၣ်ဒီးမ့ၢ်, သံးမးန့ၣ်မၤကဲထီၣ်ဝဲလၢထံ, သးမူၤမးမၤပျၢ်သးဒုးအါ, ပှၤဝဲဒုးဘၣ်ဒီးဒုးကဘၣ်လဲၤထီၣ်အိၣ်တကိးနီတတဲာ်တတီၤဖိနၤ. ဖးလၢာ်တၢ်န့ၣ်နၤဧၢ အမါတဲအီၤတန့ၢ်ဘၣ်နၤဧၢ အဲၣ်ဒိးမၤကွၢ်ဝဲမးနီၤ. တဘျီန့ၣ်နီၤ ထိလီၤခိၣ်န့ၣ် က့ၤလၢအမါတဝီလီၤဝဲ ပှၤမါတဝီမၤသးန့ၣ်လၢ ပကတဲမးနီၤ သံဒိၣ်ပှၢ်ဒိၣ်လီၤ ကျဲကပူၤတဒိၣ်ဘၣ်တဝဲ, ဖျီဝဲနီၤ သံဒိၣ်ပှၢ်ဒိၣ်နီၤ က့ၤ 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 က့ၤနီၤ, ပှၤတုၤလၢမုၢ်လီၤယၢၤဘီဘီဘီလီၤန့ၣ်တဝဲ, ပှၤဘၣ်ဃးလၢပှၤအိၣ်ဟံၣ်ဘူးဒီး ပကတဲမးနီၤ မုၢ်ဂၤမဲသ့ၣ်တဖၣ်န့ၣ်တဝဲ, အိၣ်ဝဲတဘူၣ်နီတဂၤလၢၤဘၣ်တဝဲ, မၤသးသုးလီၤဒၣ်လၤခီန့ၣ်တဝဲ ပှၤသုးသးလၢလၤခီန့ၣ်နီၤ မုၢ်ဂၤမဲန့ၣ်အိၣ်လၢကစၢ်ကျိၤကစၢ်ကျးလီၤမးနီၤ, မၤသးလါဒိၣ်လါထီနၤတၢ်ကတၢၢ်ထီၣ်ဒ်န့ၣ်တဝဲ, ပှၤတဘျီန့ၣ်နီၤ, ဘၣ်ဃးလၢဖးလၢာ်န့ၣ် က့ၤဘျီဝဲလၢမ့ၤပှၢ်ဟံၣ်န့ၣ်ဝဲ, ဒီးဖျီၣ်ဖးလၢာ်, နက့ၤဘၣ်ကျဲဖဲမုၢ်ဂၤမဲဟံၣ်ဒၣ်ဒီး, မုၢ်ဂၤမဲသူၣ်အီၣ်ဖျးအီၣ်တၢ်, ဒ်သိးစုလီၢ်ခီၣ်လီၢ်ထးခိၣ်လီၢ်, ဒ်သိးထံအနိထံကမျၢၢ်နီၤ, ဒ်သိးဟံၣ်ဃၢၤမၤအီၣ်တၢ်ဖိတၢ်လံၤသ့ၣ်တဖၣ်န့ၣ်, အီၣ်တဂ့ၤအီၤ, အဝဲကဘၣ်ကူဘၣ်ဂာ်နၤ, အဝဲအိၣ်ဒံးလီၤနၤဧၢ, တမၤတမူတကိးဘၣ်ဝဲန့ၣ်, ဘၣ်ကူဘၣ်ဂီၤတဂ့ၤ ဘၣ်ကူဘၣ်ဂီၤတဂ့ၤမ့ၤပှၢ်, သးန့ၢ်ဝဲသရၣ်ဖးဒိၣ်အကွဲးတကွဲး, ပှၤတဲပျးဝဲမ့ၤပှၢ်တတီၤတတီၤလီၤန့ၣ်နီၤ, အပှၤကမ့ၢ်ဧါဒီးဖိမါတဲဝဲ, မ့ၢ်လီၤမ့ၢ်လီၤ, ကဲ ပကလဲၤအိၣ်တကိးတဝီသးပှၢ်ဒံးတဲဝဲ ပှၤတဘျီလဲၤအိၣ်တကိးဝဲတဝီသးပှၢ်န့ၣ်နီၤ, လဲၤအိၣ်တကိးဝဲတဝီသးပှၢ်လီၤန့ၣ်နီၤ, တဲပျးဝဲတဝီသးပှၢ်တတီၤတတီၤလီၤန့ၣ်နီၤ, ပှၤလဲၤယီၤဝဲမုၢ်ဂၤမဲအကၠိၣ်နီၤ လဲၤတၢၤလီၤလၢ ထံကျိဒုးတဘူၣ်နီတဂၤဘၣ်တဲဝဲ, ဖးလၢာ်တဲဝဲသးကလဲၤတၢၤလီၤ, နမ့ၢ်လဲၤတၢၤလီၤမ့ၢ်ဘူၣ်န့ၣ်, အဝဲနကဘၣ်အိၣ်ခိးလၢတလါညါလၢာ်န့ၣ်, တလါညါလၢာ်ဒုးအိၣ်တ့ၢ်ခံသီသၢသီဒီးဖါတံၢ်တဲဝဲ, မ့မ့ၢ်န့ၣ်ဒီးမၤစၢၤဝဲဒုးလၢကတၢၢ်ကတၢၢ် ပှၤတဲလိာ်သးဘၣ်နၢ်ဘၣ်နၢ်လီၤနီၤ, ဖးလၢာ်န့ၣ်အိၣ်ဝဲမ့ၢ်ခံသီသၢသီဧါနီၤ, တၢ်တနၤန့ၣ်ဒုး မၤသးဖဲမုၢ်တဟါဒံးဝဲန့ၣ်နီၤ, လါန့ၣ်အိၣ်ဒၣ်လၢ ကစၢၢ်ဒီခိၣ်မုၢ်ထီၣ်တခီန့ၣ်နီၤ, ကပီၤလၢကဝီၤကြီကပီၤမးနီၤ, ပှၤတၢ်တနၤန့ၣ်နီၤ ပှၤထံၣ်ဝဲဒၣ်နၤ မုၢ်ဂၤမဲန့ၣ် ပှၤလ့ၣ်လိၤလ့ၣ်ထီၣ်ကွၢ်ကၠိန့ၣ်တဝဲ, ပှၤခွံလီၤဃိသၣ်ဃံဘျ့ငီၤနီၤ ဃိထီၣ်နးခါဒီးယံၣ်လီၤတဝဲ, မၤသးလါဒိၣ်လါထီနီၤ ဃးအီၣ်ဘၣ်တၢ်ဖိတၢ်လံၤဧါဒီးတဲတဘၣ်ဒီးယံၣ်ဘၣ်တဝဲ, တဘျီန့ၣ်နီၤ ဖးလၢာ်န့ၣ် ကိးထီၣ်လီၤသးဒီးပှၤဒူဖိတဝီတဝီသးပှၢ်န့ၣ်နီၤ, တၢ်တဝီဆံးဒုးအိၣ်ဂၤ 10 ဘျဲၣ်ဘျဲၣ်န့ၣ်တဝဲ, ပှၤကညီလၢပျံၤတၢ်သ့ဘၣ်သ့ၣ်တဖၣ်န့ၣ်မးနီၤ, ပှၤကၠီထီၣ်ဒီးဃဲၤဒီးကွၢ်ဒီးဘီလီၤယံၣ်လီၤတဝဲ, လဲၤသုးသးဖဲတၢ်ကတီၢ်ထံးန့ၣ်ဃဲဃဲဃဲနီၤ, ကဲတဝီသးပှၢ် အိၣ်ခိးခီနီၤ ပျံၤတၢ်နီတဂၤတဂ့ၤအီၤ, တဘျီန့ၣ်အိၣ်ခိး အိၣ်ခိး အိၣ်ခိး အိၣ်ခိးနၤ တဖျဲးဖိဒီးယံၣ်ဝဲ, ပှၤတၢ်ကပီၤထီၣ်မးတပျံၤဘၣ်ဂီၤကၠီတဝဲ, တဘျီန့ၣ်မၤသးဖးလၢာ်န့ၣ်နီၤ မ့ၢ်ခ့ကယီကယီနၤ အိၣ်ခိးတၢ်ဘီလီၤဖီဖီမုၢ်တဝဲ, တဝီသးပှၢ်န့ၣ်ကိးဒီးယံၣ်လီၤတဝဲ, ဖိဒိၣ် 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 ဂဲၤထၢၣ် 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 ဖိဒိၣ် ဂဲၤထၢၣ်နၤ, ပှၤတဘျီန့ၣ်နၤနီၤလီၤယံၣ်လီၤတဝဲ, ဖါတံၢ်ကပီၤမီၢ်မုၢ်တဝဲ, ဟ့ၣ် လဲၤဘှါဖိဒိၣ်တဝဲ, ဘၣ်နီတမံၤဘၣ် ဘၣ်နီတမံၤဘၣ်ဖါတံၢ်တဝဲ, ပှၤဖးလၢာ်န့ၣ်ကွၢ်မုၢ်နီၢ်လီၤန့ၣ်နီၤ တဖျဲးန့ၣ် ယူၤထီၣ်လံတဝဲ, ပှၤဒီးသူၣ်ဒီးပှ့ၤဒီးသွံၣ်ဒီးသွံၣ်နၤဧၢ မဲာ်လီၤစဲးခီလီၤစဲးတဝဲ, ထိလီၤကီၢ်လၢ ပှၤတဝီလၢ်ဃီန့ၣ်နီၤ ယူၤချ့မးတဝဲ ဆွံကပီၤမျးမျးတဝဲ, ပှၤတဘျီန့ၣ်နီၤ တုၤလၢဃိသၣ်ဃံမးတလၢထီၣ်ဒီးဟံၣ်နၤ နုာ်လီၤလၢတဝီ လၢ်ခီလီၤမၢ်လီၤန့ၣ်နီၤ ပှၤပျံၤပှၤဖုးတၢ်တဂၤမး ပှၤသီၣ်ပှၤသဲတဘူၣ်ဘၣ်တဝဲ, ဖးလၢာ်တဝဲ ကဲတဝီသးပှၢ်အဝဲအံၤ, ကဲကဲကဲ လဲၤအိၣ်ခိးယၤဖဲနီၤ ပှၤဖိဒိၣ်ဧၢ အဲၣ်ဒိးထံၣ်ဒံးလီၤ လဲၤတဘူၣ်ဘၣ်တဝဲ, လဲၤမ့ၢ်တဘူၣ်ဘၣ်န့ၣ် အိၣ်ကးဖဲ ပှၤဖးလၢာ်န့ၣ် ဝံထီၣ်နးမူလၢ်တဝဲနီၤ လဲၤစံၣ်မးဆီ ဆီ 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 ညိထီၣ်ဝဲ ပကတဲမးနီၤ ဟံၣ်ပူၤန့ၣ် ခရးနၤ ကွၢ်လီၤဝဲ မုၢ်ဂၤမဲာ်ကၠိန့ၣ်နၤဧၢနၤ, သးနါပှၢ်အိးထီၣ်သးနာ်က့သ့ၣ်န့ၣ်နီၤ, ပှၤလီၤဂာ်မးဒ်သိးပကတဲမးနီၤ, ပှၤဖှဲးအီၤယါတမ့ၢ်ဘၣ်တဝဲ လီၤဂာ်အိးသးန့ၣ် အိၣ်ဒီးလီၢ်ကျဲနီၤ, အိၣ်သးတိၤတဲာ်ထီၣ်မူနီၤတဝဲ တဘျီန့ၣ်နီၤ ယီၤထီၣ်ဝဲမုၢ်ဂၤမဲာ်ကၠိန့ၣ် ဝဲအံၤ ပှၤထံၣ်ဝဲတၢ်လၤကပီၤတဝဲ, ပှၤဖးလၢာ်န့ၣ် ညိလီၤဟံၣ်ပူၤန့ၣ်ဆီတဝဲ, ပှၤထံကျိဒုးမၤသးဘၢၣ်စၢၤယံၤတဝဲနီၤ, ပှၤတဘျီန့ၣ်နီၤ ဖးလၢာ်န့ၣ်နၤ ပှၤလၢစံၣ်ယီၤတလၢထီၣ်ဒီးမုၢ်ဂၤမဲာ်ဟံၣ်လီၤန့ၣ် ပှၤဒူဖိတဝီပာ်အီၤထီၣ်ခံနီၤယီၤတဝဲ, ပှၤဒူဖိတဝီပာ်အီၣ်ထီၣ်ဝဲခံထီၣ်န့ၣ်နီၤ ထံကျိမၤသးဘၣ်စၢၤယံၤတယဲၢ်ဖိ ထံကျိဒိၣ်န့ၣ်န့ၣ်ဝဲ, လဲၤကံၣ်န့ၣ် ကံၣ်မးကံၣ် ကံၣ်မးကံၣ် ကံၣ်မးကံၣ်နၤဧၢ, ပှၤတဘျီန့ၣ်နၤ လီၢ်ခံန့ၣ်နီၤ, မုၢ်ဂၤမဲာ်န့ၣ်နၤ အီၣ်ဝဲတၢ်ဖိတၢ်လံၤမတၤဝံၤလီၤန့ၣ်တဝဲ ပှၤတဘျီန့ၣ်နီၤ ဟဲက့ၤလီၤယံၤလီၤတဝဲ, ဟဲက့ၤတဘျီန့ၣ်နီၤ ကွၢ်လီၤဝဲဟံၣ်ပူၤန့ၣ်နီၤ ဃိသးဂံၤဒိၣ်လီၤတဝဲ, ပှၤကိးပသူန့ၣ်ဒိးန့ၢ်ကဆီဒံး, ပှၤပျံၤတၢ်ဖုးတၢ်ဖိဒံဖိသၣ်မးန့ၣ် ထွံၣ်အိၣ်ယိာ်မးလီၤယံၤလီၤတဝဲ, ပှၤတဘျီန့ၣ်ဒီးလူၤနၢပခီလီၢ်န့ၣ်, လူၤနၢပခီလီၢ်လီၤန့ၣ်ဒီး လူၤပိာ်ဝဲဒၣ်ဖးလၢာ်ကျိၤလီၤယံၤလီၤတဝဲ, ပှၤတဝီသးပှၢ်ဒီးပှၤဒူတဝီဒုး ပျးထီၣ်ဝဲဖးလၢာ်ခံဒုးမၤသးန့ၣ်တၢ်လီၢ်ခံန့ၣ်ကဲဝဲတဝဲ ပှၤတဘျီန့ၣ် ကံၣ်တလၢထီၣ်တကုာ်လီၤန့ၣ်နီၤ ကွၢ်ကၠိဝဲလၢလီၢ်ခံန့ၣ်နီၤ, ဟဲလူၤဝဲလံ, မုၢ်ဂၤမဲာ် မုၢ်ဂၤမဲာ် မုၢ်ဂၤမဲာ်တဝဲ, လၢမုၢ်ဂၤမဲာ်လီၤန့ၣ်နီၤ တဝီသးပှၢ်န့ၣ် မၤချံအီၣ်ကီၢ်လံ ဆွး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 , ဟ့ ဖိဒိၣ်ဧၢ ဖိဒိၣ်ဧၢ မၤချံနီၢ်ကီၢ် ဃိသးခံလူၤဝဲလံတဝဲ, တဘျီန့ၣ်နၤ ဖးလၢာ်န့ၣ် ကွၢ်လီၢ်ခံ ယီၤဝဲနမုၢ်ဂၤမဲာ်ကၠိတကုာ်န့ၣ်တဝဲ, ဟ့ မုၢ်ဂၤမဲာ်ဟဲလူၤယၤလံနၤ, မၤချံနီၢ်ကီၢ်ဒုးတၢ်ပျံၤတၢ်ဖုးတၢ်လီၤဘှံးလီၤတီၤတအိၣ်လၢၤဘၣ်တဝဲ ကံၣ်မးဆီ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 လီၤန့ၣ်နၤ ကိးဝဲလီၤဝဲမုၢ်ဂၤမဲာ်ကၠိဝဲထံကျိန့ၣ် ကိးဝဲနၤ, ဟ့ ဖါတံၢ်ဧၢ ညိလီၤဖဲထံကျါဖဲဂ့ၢ်ထံကဆိးအံၤတဝဲ, ပှၤတဘျီန့ၣ်နီၤ ဂၤတဆံဘျဲၣ်ဘျဲၣ်နၤ ညိလီၤဖဲထံကျါန့ၣ် သီၣ်မးပူၤပာ်ပူၤပာ်တဝဲ, အိၣ်ခိးသူနီၤ အိၣ်ခိးသူနီၤ သီၣ်သဲနီၢ်ဂၤတက့ၢ်အီၤ သီၣ်သဲနီၢ်ဂၤတက့ၢ်အီၤ, အိၣ်ဝဲဂ့ၢ်ထံကဆိးန့ၣ်နီၤ ဂ့ၢ်ထံတီၢ်လီၤယံၤလီၤတဝဲ ပှၤတဘျီန့ၣ်နီၤ မုၢ်ဂၤမဲာ်န့ၣ်နီၤ လူၤဃုဝဲကၠိန့ၣ်ဝဲ, လူၤဃုဝဲကၠိထံယီၤလီၤန့ၣ်နီၤ ပှၤမ့ၢ်ကၠိလဲၤဝဲလဲၣ်နၤ, ပှၤတၢ်လီၢ်တၢ်ကျဲတီၤမၤသးဒ်သိးတၢ်ကမှံသ့ၣ်ကုာ်ဝၣ်ကုာ်လီၤထူဝံၤဒီးတၢ်ကမှံလီၤထူဝံၤနီၤ, အါထီၣ်ယံၤတဝဲ မုၢ်ဂၤမဲာ်န့ၣ်နီၤ လူၤဃုဝဲကၠိဒီးဖံယၤဖိထံၣ်ဘၣ်နၤဧၢ သးအ့န့နီၤ ပှၤသ့ၣ်တဖၣ်ညိလီၤဖဲလီၤနၤ, ပှၤမၤသးပှၤသ့ၣ်တဖၣ်နီၤ မိၢ်နီၢ်ခိၣ်သၣ်ခံတကုာ်လၢ်လီၤယံၤလီၤနီၤ ကိးကသါတနီၤ မိၢ်နီၢ်ခိၣ်သၣ်ခံနီၤတဝဲ, ပျံၤတၢ်ဖုးတၢ်လီၤဝါလၢာ်ဘျီတဝဲ, ပှၤဖးလၢာ်ဒုးနီၤ ဖါတံၢ်ဧၢ တဘၣ်စံၣ်ထီၣ်တဂ့ၤနီၤ, ကဘၣ်အိၣ်ညီဒီနၤဖဲထံကျါလီၤတဝဲ, ဟ့ ဖိဒိၣ်ဧၢ အိၣ်ညီဒီနၤဒုးတၢ်ညၣ်ဂိၢ်ထီၣ်သံဝဲသု, ဘၣ်နီတမံၤဘၣ် ဘၣ်နီတမံၤဘၣ်, တၢ်ဝံတၢ်နါမုၣ်ပှၢ်တဂၤမဲာ်သံန့ၣ်ဝံၤလီၤတဝဲ ပှၤအိၣ်ခိး အိၣ်ခိးမုၢ်ဂၤမဲာ်န့ၣ်နီၤ ပှၤ မိၣ်သးအ့ၣ်မၤဒၢၣ်ဝဲနီၤ ခိၣ်သၣ်ခံလၢနၤဧၢ မိၣ်သးအ့ၣ်ဝဲဒၣ်ပှၤသ့ၣ်တဖၣ်န့ၣ် မၤတဘၣ်ဘၣ်တဝဲ, ပှၤအိၣ်ဝဲဒၣ်ထံဖီလာ်နီၤ ဒီးဂံၢ်ထံကဆိးတီၢ်ဒ်န့ၣ်တဝဲ, တဘျီန့ၣ်ဒီးလူၤဃုဒီးကၠိန့ၣ်နီၤ ဃုတဘၣ်ဘၣ်တဝဲ, မ့ၢ်လီၤဘျၢဧါ မ့ၢ်လီၤထူယၤဒုးတဲတဘၣ်ဘၣ်, ဝ့ၢ်ဝီဝ့ၢ်ဝီဝ့ၢ်ဝီဖဲန့ၣ်နီၤ ပှၤတဘျီန့ၣ်နၤဧၢတဝဲ အိၣ်ခိး အိၣ်ခိး အိၣ်ခိးန့ၣ်နီၤ မုၢ်ဂၤမဲာ်န့ၣ်နၤဧၢနီၤ, သးဝဲသးမ့ၢ်အိၣ်ယၤလဲၤလိာ်ဒုး ဘၣ်ဒီးဒုး ပှၤတသးကညီၤသးဘၣ်နီၤ, တဘျီန့ၣ်နၤဧၢ ဆဲးဟီၣ်သးတဝဲ, တဝီသးပှၢ် သးကညီၤယၤက့ တဝီသးပှၢ်ဧၢ, နဒူနတဝီမုၢ်ဂၤမဲာ်အိၣ်တဂၤလီၤဒီး တမ့ၢ်ဟးအီၣ်ဟးအ့ၣ်မၤဒၢၣ်လိာ်သးပှၤကညီ အ့ၣ်လိာ်သးပှၤကညီတအိၣ်ဒီး, အိၣ်ဒီးဟးအီၣ်တၢ်ဖိတၢ်လံၤလါဒိၣ်လါထီတဘျီဘျီဒီး, ဟ့ ဖိဒိၣ်ဧၢ မုၢ်ဂၤမဲာ်ဟးဟီၣ်လဲၣ်, ဟီၣ်ဒၣ်ဝဲ ဟီၣ်ဒၣ်ဝဲဖါတံၢ်, မၤပ့ၤပိာ်သးတဂ့ၤ, တၢ်သ့ၣ်တဖၣ်အံၤနၤ, အဃိန့ၣ် ပဒူပတဝီဒိၣ်ထီၣ်န့ၢ်ဘၣ်တၢ်ဂ့ၢ်ဝဲအံၤ အိၣ်ဒီးပှၤဝံပှၤနါအံၤ, အတဝီသးပှၢ်ကနၣ်ဒီးမ့ၢ်ဒီးက့ၤ ပှၢ်တဖျၢၣ်ဖိနီၤ တုၤလၢလါလီၤမၢ်နီၤ, မ့ၢ်ဘၣ်တဲလၢဖုၣ်န့ၣ်နီၤ တုၤလၢပကတဲမးနၤ မုၢ်ဟဲထီၣ်ဂီၤဂီၤလီၤန့ၣ်, မုၢ်ဂၤမဲာ်န့ၣ်ကရီက့ၤလၢဟံၣ်လီၤနီၤ ခိၣ်သၣ်ခံဖျၢၣ်လီၤတဝဲ, က့ၤလီၤန့ၣ်နီၤ တဘျီန့ၣ်နၤ, ပှၤနၢ်ဟူဝဲသီၣ်ကဒၢကဒၢနီၤ, ခိၣ်သၣ်ခံဖျၢၣ်လီၤနီၤ ကိးပသူညါန့ၣ်နီၤ ကိးပသူကိးပသူနၤတဝဲ, တုၤလၢမုၢ်ဟဲထီၣ်ထီၣ်နီၤ ဒ်သိးတလၢထီၣ်ကစၢၢ်ချၢလီၤန့ၣ်တဝဲ, မုၢ်ဂၤမဲာ်န့ၣ် အကလုၢ်လီၤမၢ်ဝဲန့ၣ်လီၤတဝဲ, ပှၢ်ဖးလၢာ်ဒီး ပကတဲမးနီၤ တဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်နၤ ထိလီၤခိၣ်ဟဲက့ၤလီၤယလီၤတဝဲ, ပှၢ်တဂၤဂၤန့ၣ်နီၤ ပျုၤထီၣ်လါမဲာ်ထီၣ်လါနၤဧၢတဝဲ, ဘၣ်နီၤနီၤတၢ်ညၣ်ဂိၢ်ထီၣ်လီၤဖဲထံလၢအိၣ်နီၤတဝဲ, တၢ်ကဘၣ်အိၣ်ညါဒီနၤစုၣ်လီၤသးနၤဧၢ မၤဖျါထီၣ်မဲာ်ချံခံတိၢ်လီၤဒုးနၤဂ့ၤယၤဂ့ၤဒီနီၤနၤဒုး, ဖျီၣ်ခံလီၤလိာ်ကူထီၣ်ချုးဘၣ် ပှၢ်ဟဲက့ၤလီၤန့ၣ်နီၤ စုတနီၤခီၣ်တနီၤဘၣ်နီၤ ယုၢ်ထီၣ်ပၠးလၢကျဲနီၤ ကဘၣ်တီၢ်လီၤခီၣ်တအိၣ်နီၤတဝဲ တၢ်ချံဒိၣ်, ဟဲက့ၤ ဟဲက့ၤ ဟဲက့ၤနီၤ တုၤဝဲဒၣ်လၢမုၢ်ဂၤမဲာ်ဟံၣ်လီၤန့ၣ်တဝဲ, ပှၢ်တဘျီတၢ်အိၣ်မးဘှ့ၣ်ယုၢ်နီၤ, မုၢ်ဂၤမဲာ်သူၣ်ဝဲဖီတခိၣ်အမၤသးဒီးဘုန့ၣ်တဝဲ, အတၢ်ဖီမၤသးသူသူနီၤ, လူၤဝဲထံဆူၣ်မးတဝဲ သနာ်က့န့ၣ် အတၢ်ဖီတခိၣ်န့ၣ် အတၢ်သ့တနံၤဃီဃီတဝဲ, တဝီသးပှၢ်ဖီလၢခိၣ်သ့မုာ်တဝဲ, ဒီးမုၢ်ဂၤမဲာ်သူၣ်တၢ်ဂၤတဘၣ်နီတမံၤလၢဖီတခိၣ်ယလီၤ, ကဲဖိဒိၣ်တထီၣ်ကွၢ်ပှၤ, ကဲကဲလဲၤထီၣ်, ပှၢ်တဘျီန့ၣ် ပှၤဒူတဝီတဂၤမးန့ၣ်နီၤ ဟဲထီၣ်တဘူၣ်ဘၣ် တဝဲတဝီလၢ်ဃီသ့ၣ်တဖၣ်န့ၣ်, ခဲန့ၣ်ကိးသးဘၣ်နၢ်ဘၣ်နၢ်နၤ အါ မ့ၢ်သံက့ၤဧါဖိဒိၣ်, အါ အါ သံလီၤတဘၣ်နီတမံၤဘၣ် လဲၤထီၣ်ကွၢ်လီၤန့ၣ် မုၢ်ဂၤမဲာ်ခိၣ်သၣ်ဃံဒီးသူၣ်အပှ့ၤန့ၣ်တဝဲ, ထီၣ်သူဒ်သိးဝးဒွဲၣ်သွဲၣ်လးန့ၣ်လီၤ. OK ဒီပုၢ်ဒီဝဲၢ်နီၤ မၤတဘၣ်ဒီးက့ၤဝဲနၤ မ့ၢ်ဖုတစဲးဘၣ်ဒီးတဲတဘၣ်ဒီးက့ၤဝဲမးနီၤ. အဃိန့ၣ် တနံၤညါဘၣ်ဃးလၢတၢ်အိၣ်တၢ်ပီသရၣ်ဖးဒိၣ် ဖုဖုထိၣ်လဲၤဝါနီၤ နီၣ်ဂံၢ် လွံၢ်ကိးတကိးအံၤ ကဘၣ်ပတုာ်ကၠိပှဲၤလီၤနီၤ ဒီပုၢ်ဒီဝဲၢ်. အဃိန့ၣ်နီၤ ခိးကနၣ်ဝဲလၢနီၣ်ဂံၢ်ယဲၢ်ကိးတကိးကီးနီၤ အဂ့ၢ်အကျိၤမ့ၢ်ကမၤသးဒ်လဲၣ်. တနံၤညါဝဲဒီးပှဲၤလီၤ လီၤတူၢ်လီၤဆီအိၣ်နီတမံၤဘၣ်. တဲဒၣ်မ့ၢ်လီၤတူၢ်လီၤတဲာ်ဘၣ်ဒံးဘၣ်တၢ် လဲၤသးမ့ၢ်ဘျုးစၢၤနီၤ ဃ့ဝံသးစူၤပှၤဒိကနၣ်တၢ်ဖိကိးနံၤနီၢ်ဂၤဒဲး မ့ၢ်လီၤတဲာ်သုတပှဲၤ မ့ၢ်ကမၣ်သုကဘီဘၣ် မ်သုကမၤန့ၢ်အီၣ်ကဲပူၤဒူပူၤဒါမ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.